ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤတၢ်ထီကတၢၢ်လၢတဂီၤညါန့ၣ်လီၤ. ပကဲဘါထုကဖၣ်ကစၢ်ယွၤ, ပၢ်စီၤပယွၤ တၢ်ဘျုးတၢ်ဖှိၣ်ဒိၣ်မးတဂီၤညါ ပစးခုဒီးပစံးဘျုးကစၢ်ဘျုးဖှိၣ်ဒိၣ်ဒိၣ်ဘၣ်လီၤ. ယွၤတမၤတၢ်ဒိၣ်တဖိဂီၢ်, ယွၤမ့ၢ်ဆိၣ်ဂ့ၤပှၤ, ယွၤန့ၣ်ကွၢ်ထွဲပခံန့ၣ် လုၢ်အီၣ်လုၢ်အီပှၤ ဒုးကိးဒုးစိပှၤန့ၣ် လီၤပှၤတၢ်ဂ့ၤ, ဒီးပတၢ်အိၣ်မူကိးမုၢ်နံၤဒဲး, ကစၢ်ယွၤနမ့ၢ်ယွၤတဂၤလၢ နမ့ၢ်ယွၤတဂၤလၢအစိၤစိၤဃၣ် မ့ၢ်တၢ်ဒ်သိးလီၤလီၤ. မ်နမံၤကဘၣ်တၢ်စံးဘျုးစံးထီၣ်ပတြၢၤမၤပှၤစိၤစိၤဃၣ်န့ၣ်တက့ၢ်. ပၢ်စီၤပယွၤ တဂီၤညါ ပစံးဘျုးယွၤအဘျုးဖှိၣ်လၢပမၤန့ၢ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤတၢ်တဂီၤလံ လၢပဃုဆူနီၣ်ထီၣ် လၢဂီၤဝဲအံၤ, ပထီၣ်ဘၣ်လၢတၢ်ဘူၣ်လီၤဘါလီၤ ဒ်သိးပကန့ၢ်ရ့လိာ်မုၢ်ဆါ ဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤ, ဒီးပက့ၤစ့ၢ်ကီးဒီပုၢ်ဒီဝဲၢ် အိၣ်လၢတၢ်လီၢ်အါပူၤကျါတဂီၤညါလၢပကစးတကၢၢ်ဃီ ပကဟ့ၣ်လၤကပီၤစ့ၢ်ကီးကစၢ်ယွၤတဂီၤညါန့ၣ်လီၤ. ပၢ်စီၤပယွၤ တဂီၤညါ ပလိၣ်ဘၣ်ကစၢ်ယွၤနတၢ်မၤစၢၤ ဟဲလီၤလၢပဆူၣ်ပှၤစ့ၢ်ကီးဆှီပဆူၣ်ပစး ပျၢ်န့ၢ်ပတၢ်ဂံၢ်စၢ်ဘါစၢ် ဟးဖျိးဖျိးလီၤကဒီးပှၤစ့ၢ်တဖၣ်ခဲလၢာ်ခဲဆ့, ဒီးကစၢ်ယွၤနကဟဲလီၤမၤပှဲၤပတၢ်အိၣ်မူတဂၤ ခီဖျိယွၤနကလုၢ်ကထါ တၢ်ဆူၣ်ဝံၣ်ဆါဆၢ တၢ်ထုကဖၣ်ဒ်လၢပကိးထီၣ်နၤတဂီၤညါ, ပၢ်စီၤပယွၤ က့ၤလၢကစၢ်ယွၤနကဟဲလီၤအိၣ်ဒီးပှၤလၢတဂီၤညါ, ယွၤနကၠိတကမီၤ ယွၤစံးဘျုးစီဆှံ ကဟဲလီၤတဟူးကထိၣ်ဂဲၤပဆူၣ်ပစးကိးဖျၢၣ်လၢတဂီၤညါ လၢပမၤန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤအဒိၣ်အါ လၢခီဖျိလၢကစၢ်ယွၤအအိၣ်န့ၣ် ပၢ်စီၤပယွၤ ဟဲလီၤဒီးပစိၤမၤစၢၤဒီးပဆၢဘၣ်သ့ၣ်တက့ၢ်. ယစံးဘျုးကနၤလီၤ လၢတၢ်ခဲလၢာ်ခဲဆ့အပူၤ, မ့ၢ်ယွၤအဘျုးဖှိၣ်တဂီၤညါ ပာ်လီၤက့ၤတၢ်ဆၢကတီၢ်လၢနစုပူၤဒီးဝဲကိးဂၤဒဲး, ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပှၤစံးယွၤလၢမူခိၣ်ဧၢ, အၤမ့ၣ်. ဝဲလၢဂ့ၤ ကစၢ်ယွၤအဘျုးဖှိၣ်ဒိၣ်မးတဂီၤညါလီၤ. ကစၢ်ယွၤမၤတၢ်ဂ့ၤတၢ် ဆၢကတီၢ်တၢ်ခွဲးတၢ်ယာ်က့ၤတဂီၤလံ လၢပကန့ၢ်ရ့လိာ်မုာ်စးဒီးကစၢ်ယွၤ, ပသးခုတလိၣ်ဘၣ်ဒီပုၢ်ဝဲၢ်ကိးနီၢ်ဂၤဒဲးတဂီၤညါ လၢချုးဒံးဘၣ်တၢ်ဆၢကတီၢ်ဂ့ၤ လၢပဟဲနုာ်လီၤစ့ၢ်ကီးဆူတၢ်ဘူၣ်လီၤဘါလီၤတဂီၤညါ, မ့ၢ်တၢ်သူၣ်ခုသးခုဒိၣ်ဒိၣ်အါလၢပဝဲကိးဂၤဒဲးအဂီၢ်န့ၣ်လီၤ. တဂီၤညါပကစးဝံၤစ့ၢ်ကီးတၢ်လၢတၢ်ဆၢမုၢ်နီၣ်ဂံၢ် 58, တၢ်ဆၢမုၢ်နီၣ်ဂံၢ် 58 န့ၣ် တဲဒၣ်မ်တၢ်လၤကပီၤဘၣ်ကစၢ်ယွၤ, ယွၤမၤတၢ်ဒိၣ်မ်လၤကပီၤဘၣ်အီၤ, အဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤဖိခွါန့ၣ်, ဟ့ၣ်လီၤခရံာ်ဟဲလီၤ စးဒ်သိးပတၢ်ဒဲးဘးကပျၢ်အိၣ်ထီၣ်သး သမူကြဲၤဒ်ပှၤကနုာ်ဘၣ်. ပတြၢၤအီၤ ပတြၢၤအီၤ ဒုးနၢ်ဟူသးကလုၢ်, ပတြၢၤအီၤ ပတြၢၤအီၤ မ်ပှၤသးခုသကုၤ ခီဖျိလၢယ့ၣ်ၡူး ဟဲသကိးဆူယွၤအအိၣ်, ဟ့ၣ်အီၤလၢလၤကပီၤ မ့ၢ်လၢမၤတၢ်အဒိ တၢ်ဆၢမုၢ်နီၣ်ဂံၢ် 58 ပကစးဝံၤစ့ၢ်ကီး ကီးထဲနၢ်တနီၤ ဘ့ၣ်တနီၤ လဲၤထိၣ်တနီၤနီၤ ကီးဘၢဘၢအိၣ်လၢယၤကတၢၢ်လၢအအိၣ် တၢ်ပျီပှၢ် ပကီးစ့ၢ်ကီးနီၤ 58. ယွၤမၤတၢ်အဒိၣ် မ်လၤကပီၤဘၣ်အီၤ, အဲၣ်ဟီၣ်ခိၣ်ဖိတုၤ အိၣ်လၢဟ့ၣ်လီၤ, ခရံာ်ဟ့ၣ်လီၤသးဒ်သိးပဒဲးဘးကပျၢ် အိၣ်ထီၣ်သးသမူကြဲၤဒ်ပှၤကနုာ်ဘၣ်. ပတြၢၤအီၤ ပတြၢၤအီၤ ဒုးနၢ်ဟူသးကလုၢ်, ပတြၢၤအီၤ ပတြၢၤအီၤ မ်ပှၤသးခုသကုၤ ခီဖျိလၢယ့ၣ်ၡူးဟဲသကိးဆူယွၤအအိၣ်, ဟ့ၣ်လီၤလၤကပီၤမ့ၢ်လၢမၤတၢ်အဒိ သွံၣ်အါ တၢ်ပှ့ၤက့ၤပှၤပူၤဖျဲးပှၤနီၢ်နီၢ်, မ့ၢ်ယွၤအတၢ်အၢၣ်လီၤပှၤကိးဂၤအဂီၢ်, ပှၤအၢၣ် ဒီးထီနၤတၢ်မုၢ်နၤတၢ်န့ၣ်, ယ့ၣ်ၡူးကတူၢ်လိာ်အီၤ ပစုခီၣ်ဖဲန့ၣ်, ပတအီၣ် ပတအီၣ် ဒုးအိၣ်စးကကလုၢ်, ပတအီၣ် ပတအီၣ် ပပှၤသးခုသးခု ခီဖျိ လၢယ့ၣ်ၡူးဟဲစကိးဆူယွၤအအိၣ်, ဟ့ၣ်အီၤလၤကပီၤမ့ၢ်လၢမၤတၢ်အဒိ တၢ်အဒိန့ၣ် ယ့ၣ်ၡူးမၤဝဲဒီးဆိလူး, ဒီးပသးခုဒိၣ်မးလၢအဝဲအဃိ, သးကဆှီကဂ့ၤထီၣ် ဒိၣ်ထီၣ်အါထီၣ်ဝဲ, ဖဲပထံၣ်အတၢ်လီၤလး လၢကပၢၤ ပတအီၣ် ပတအီၣ် လၢနၢ်ဟူသးကလုၢ်, ပတအီၣ် ပတအီၣ် ပပှၤသးခုသးခု ခီဖျိလၢယ့ၣ်ၡူးဟဲစကိးဆူယွၤအအိၣ်, ဟ့ၣ်အီၤလၤကပီၤမ့ၢ်လၢမၤတၢ်အဒိ အၤမ့ၣ်. ကဲထီၣ်စံးလၢမုၢ်ရမးနီၤ, ကိးန့ၣ်တၢ်ဂံၢ်တၢ်ဘါလီၤနီၤ. တဂီၤညါ ပဝဲနီၢ်ကစၢ်ကလုၢ်ကထါလံာ်စီဆှံလၢလူၤကၣ်နီၤ, အဆၢဒိၣ် 2, အဆၢဖိ 40 ဒီးအဆၢဖိ 52. လူၤကၣ် အဆၢဒိၣ် 2, အဆၢဖိ 40 ဒီးအဆၢဖိ 52, ယွၤကလုၢ်ကထါတဲဝဲဒၣ်ဒ်အံၤ, ဒီးဖိသၣ်ဒိၣ်ထီၣ်ဝဲ, ဒီးအသးဆူၣ်ထီၣ်, ဒီးလၢပှဲၤဝဲဒီးတၢ်ကူၣ်ဘၣ်ကူၣ်သ့, ဒီးယွၤအဘျုးအဖှိၣ်အိၣ်လၢအလိၤလီၤ. အဆၢဖိ 52 ဒီး ယ့ၣ်ၡူးန့ၣ်ဒိၣ်ထီၣ်လၢတၢ်ကူၣ်သ့, ဒီးအနီၢ်ခိ, ဒီးတၢ်ဘၣ်ယွၤအသးဒီးပှၤကညီအသးလီၤ. အၤမ့ၣ်. เราจะนำคำของพระเจ้านะครับ ที่เราจะศึกษาร่วมกันในเช้าวันนี้ ลูกาบทที่ 2 นะครับ ข้อที่ 40 และพระกุมารทรงเติบโต แข็งแรง เปี่ยมด้วยสติปัญญา และพระคุณของพระเจ้าอยู่เหนือพระองค์ ในข้อที่ 52 และพระเยซูทรงเติบโตขึ้น ทั้งในด้านสติปัญญา และด้านร่างกาย และทรงเป็นที่ชื่นชอบทั้งของพระเจ้าและของคนทั้งหลาย อาเมน တဂီၤညါ ပကမၤလိစ့ၢ်ကီး ကစၢ်ကလုၢ်ကထါ ပကတိၤဘၣ်ဃးဒီး ဒိၣ်ထီၣ်လၢတၢ် ဒိၣ်ထီၣ်လၢကိးကပၤဒဲး ဆူတၢ်လၢတၢ်ပှဲၤ, ဒိၣ်ထီၣ်ကိးကပၤဒဲး ဆူတၢ်လၢတၢ်ပှဲၤ, จำเริญขึ้นสู่ความไพบูลย์ เจริญขึ้นทุกด้านสู่ความไพบูลย์ อาเมน. တဂီၤညါအံၤ ဒီတလါညါ အိၣ်လၢခရံာ်အိၣ်ဖျဲၣ် စးထီၣ်လၢ လါထီၣ်တစီၤလံ တုၤလၢအစီၤ 30 ပကတိၤဘၣ်ဃးဒီးခရံာ်အိၣ်ဖျဲၣ်အဂ့ၢ်အကျိၤ, တၢ်ကထဲကတီၤခရံာ်အိၣ်ဖျဲၣ်ဒ်လဲၣ်, ခရံာ်အိၣ်ဖျဲၣ်ဒ်လဲၣ်, အိၣ်ဖျဲၣ်လၢမတၤအဟံၣ်ပူၤဃီပူၤလဲၣ်, ဒီးကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်တၢ်မၤအသးဒ်လဲၣ်, အိၣ်ဖျဲၣ်လၢမတၤအဂီၢ်လဲၣ်, ဘၣ်မတၤလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ် အနံၤ 30 တီၢ်ပူၤန့ၣ် လီၤကရူၢ်လၢ လီၤကရဲၣ်လၢ ဒီပုၢ်ဝဲၢ်မ့ၢ်တိၢ်ဆူၣ်ဖးဆါ မ့ၢ်ကနၣ် ကိးမးဂီၤဒဲးန့ၣ် ယဆိကမိၣ်ဒီး ကန့ၢ်ဘၣ်တၢ်မၤလိတစှၤဘၣ်. လၢပကျါန့ၣ် တၢ်အိၣ်ဖှိၣ်ဖိတဂၤ အဝဲတဲဒၣ် တနံၤညါန့ၣ်န့ၣ် စးတန့ၢ်လဲၤမၤခရံာ်အိၣ်ဖျဲၣ်လၢတၢ်အိၣ်ဖှိၣ်နီတဖုပှၤ, တၢ်မၤစၢ်စးကဲထုးမၤခရံာ်အိၣ်ဖျဲၣ်ကိးမးဂီၤဖး, ကရၢကတဲမ့ၢ် နကဲထုးကနၣ်ယွၤကလုၢ်ကထါဘၣ်ဃးဒီးခရံာ်အိၣ်ဖျဲၣ်ကိးမးဂီၤဒဲး, ယဆိကမိၣ် တၢ်ဘါယွၤဂီၤခီခဲအံၤန့ၣ် ပန့ၢ်မၤခရံာ်အိၣ်ဖျဲၣ်ကိးမးဂီၤဒဲး ခီဖျိလၢပကနၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ် အနံၤ 30 တီၢ်ပူၤ, ဆိကမိၣ်ဒီးလီၤကရူၢ်လီၤကရဲၣ်ဒိၣ်မး ဘၣ်ဆၣ်နမ့ၢ် ဆိကမိၣ်စံးဘျုးစံးဖှိၣ်ဒီးကလဲၤပူၤကွံာ်ဝဲ, ဘၣ်ဆၣ်နမ့ၢ်ဆိကမိၣ်လီၤတံၢ်လီၤဆဲးန့ၣ် နကထံၣ်ဘၣ် ကစၢ်ယ့ၣ်ၡူးခရံာ်တဂၤန့ၣ် ဟဲလီၤအိၣ်ဖျဲၣ်လၢပဂီၢ်တဲာ်တဲာ်လီၤ. အၤမ့ၣ်. အိၣ်ဖျဲၣ်လၢပဂီၢ်တဲာ်တဲာ် ဟ့ၣ်လီၤသးတဲာ်တဲာ်ဒီး မၤတၢ်လၢပဂီၢ်တဲာ်တဲာ်လီၤ. အန့ၣ်မ့ၢ်ယွၤတၢ်စူၢ်တၢ်ကျဲၤလၢပဂီၢ်န့ၣ်လီၤ. ဘၣ်ဆၣ်ခဲအံၤန့ၣ်နီၤ တဂီၤညါန့ၣ် ပကကတိၤဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ဒိၣ်ထီၣ် အိၣ်ဖျဲၣ်လံ ဒိၣ်ထီၣ်လီၤ ဘၣ်ဒိၣ်ထီၣ်. အဃိန့ၣ် ပှၤတဂၤလၢကဒိၣ်ထီၣ်စဲန့ၣ်န့ၣ် အကဘၣ်ခီဖျိတၢ်အိၣ်မူဒံးလီၤ. ဆိကမိၣ် တၢ်ကိးမံၤဒဲးလၢ ပမ့ၢ်တဲလၢသးစူၤမူမ့ၢ်အိၣ်န့ၣ် ပကိးလၢ တၢ် အကဘၣ်ဒိၣ်ထီၣ် တၢ်လၢအသးစူၤမူ တုၤဒၣ်လဲာ်လၢစ့ဖိဝၣ်ဖိသ့ၣ်တဖၣ်န့ၣ် ကဘၣ်ဒိၣ်ထီၣ် မ့ၢ်လီၤဆီဒၣ်တၢ်လၢ ပှၤကညီအံၤန့ၣ် အကဒိၣ်ထီၣ်စဲန့ၣ်ခီဖျိတၢတခါန့ၣ် အကဘၣ်အိၣ်ဖျဲၣ် အိၣ်ဖျဲၣ်နီၢ်နီၢ် ဒ်သိးကစၢ်ယ့ၣ်ၡူးခရံာ်န့ၣ် ကဒိၣ်ထီၣ်စဲန့ၣ် ကဘၣ်အိၣ်ဖျဲၣ်နီၢ်နီၢ်လီၤ. လၢနီၢ်ခိနီၢ်ခီဒ်န့ၣ်က့ ပဝဲဒၣ်သ့ၣ်တဖၣ်ကိးနီၢ်ဂၤဒဲးန့ၣ် နကဒိၣ်ထီၣ်စဲန့ၣ်ခီဖျိ နကဘၣ်အိၣ်ဖျဲၣ် နကဘၣ်ဟဲထီၣ်လၢမိၢ်ဂုၢ်ဖၢပူၤ ကိးဂၤဒဲးလီၤ. အန့ၣ်မ့ၢ်တၢ်မ့ၢ်တၢ်တီလၢယွၤအီၣ်ဘၣ်ပတဃ့ဒံးဒံး လၢယွၤတ့လီၤပှၤကိးဂၤဒဲး နကဘၣ်အိၣ်ဖျဲၣ် အိၣ်ဖျဲၣ်နီၢ်နီၢ်န့ၣ်န့ၣ် ခီပညီ ကဒိၣ်ထီၣ် လၢနီၢ်ခိနီၢ်ခီတၢ်ဒိၣ်ထီၣ် ကွဲးလၢသူၣ်လၢသးဒ်န့ၣ်က့ တဂီၤညါန့ၣ်န့ၣ် ပှၤဒီးနၤသ့ၣ်တဖၣ်န့ၣ် ပကဒိၣ်ထီၣ်လၢသူၣ်လၢသးစဲန့ၣ် ကဘၣ်အိၣ်ဖျဲၣ်လၢ ကစၢ်ယွၤအပူၤနီၢ်နီၢ်လီၤ. ကဘၣ်အိၣ်ဖျဲၣ်နီၢ်နီၢ်လၢယွၤအပူၤ. နမ့ၢ်တအိၣ်ဖျဲၣ်နီၢ်နီၢ်ဘၣ်န့ၣ် ဒိၣ်ထီၣ်တစဲးဘၣ်, ဒိၣ်တစဲးဘၣ် ဒိၣ်တန့ၢ်ဘၣ်. အဃိတဂီၤညါန့ၣ် ကစၢ်ယ့ၣ်ၡူးခရံာ်ဒိၣ်ထီၣ်ခီဖျိလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်နီၢ်နီၢ်. အဃိတဂီၤညါ ဒ်သိးပကဒိၣ်ထီၣ်နီၢ်နီၢ်ဒ်ကစၢ်ယ့ၣ်ၡူးခရံာ်အသိးန့ၣ်န့ၣ် လၢနီၢ်ခိနီၢ်ခီပအိၣ်ဖျဲၣ်လၢပမိၢ်ဂုၢ်ဖၢပူၤလံ. ဘၣ်ဆၣ်လၢသူၣ်လၢသးန့ၣ် တနံၤညါလၢယွၤအပူၤန့ၣ် ပကဘၣ်အိၣ်ဖျဲၣ် လီၤတံၢ်လီၤဆဲး မူမူနီၢ်နီၢ်စ့ၢ်ကီးလီၤ. အဃိန့ၣ် ပတဲကိးမးဂီၤဒဲးလီၤ. ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်အံၤ လၢပဂီၢ်လီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်တၢ်ဟဲအိၣ်ဖျဲၣ်တဘျီန့ၣ်န့ၣ် မ့ၢ်တဘၣ်ဃးဒီးပှၤနီတစဲးကဲဘၣ်လၢ ပတၢ်ဒိၣ်ထီၣ်ဒီးကစၢ်ယ့ၣ်ၡူးခရံာ်န့ၣ် ဖျါဝဲလၢပတၢ်အိၣ်မူပူၤန့ၣ် ပတန့ၢ်အိၣ်ဖျဲၣ်လၢခရံာ်ပူၤနီၢ်နီၢ်ဘၣ်. အဃိန့ၣ် စီၤနံၤကဒ့မူး လဲၤကးကစၢ်ယ့ၣ်ၡူးခရံာ်လၢမုၢ်နၤခီန့ၣ် နသးကထံၣ်ဘၣ်မူခိၣ်ဘီမုၢ်န့ၣ် သးကမၤဒ်လဲၣ်. ကစၢ်ယ့ၣ်ၡူးခရံာ်တဲလၢနကဘၣ်အိၣ်ဖျဲၣ်ခံစုတစုလီၤ. အဃိတဂီၤညါ ပအိၣ်ဖျဲၣ်လၢမိၢ်ဂုၢ်ဖၢပူၤမ့ၢ် ပကဒိၣ်ထီၣ်လၢနီၢ်ခိလီၤ. ဘၣ်ဆၣ်လၢသူၣ်လၢသးန့ၣ် ပကဘၣ်အိၣ်ဖျဲၣ်လၢကစၢ်ယ့ၣ်ၡူးခရံာ်အပူၤနီၢ်နီၢ်န့ၣ် ပကဒိၣ်ထီၣ်လီၤ. ဟါလ့လူယၤ. အန့ၣ်မ့ၢ်တၢ်လၢအရ့ဒိၣ်. ဒီးခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်တၢ်ဒိၣ်ထီၣ်န့ၣ် လၢနီၢ်ခိနီၢ်ခီန့ၣ် တၢ်ကဒိၣ်ထီၣ်အဂီၢ်န့ၣ် ခီညီဘၣ်အီၣ်တၢ်အီတၢ်, ဘၣ်အီၣ်တၢ်အီတၢ်လီၤ. ပှၤကညီလၢ အဒိၣ်ထီၣ်စဲန့ၣ် ခီညီအကဘၣ်အီၣ်တၢ် မ့ၢ်တီတီဒၣ်န့ၣ် ဒိၣ်ထီၣ်နီၤလီၤ. နမ့ၢ်ကွၢ်လၢဖိဒံဖိသၣ်လၢမ့ၢ်တီပအီၣ်မ့ၤအီထံဝဲန့ၣ် ဒိၣ်ဒၣ်န့ၣ် နီၤဖးဒိၣ်. ဘၣ်ဆၣ်မ့မ့ၢ်လၢအီၣ်တၢ်ဖုၣ်ဖီကန့ၣ် ဒိၣ်တတၢ်လီၤ. ဘၣ်ဂၤန့ၣ် ဒိၣ်ကိၢ်ဒိၣ်ဆါ, ဒိၣ်ကိၢ်ဒိၣ်ဆါ ပှၤတဂၤန့ၣ် အနံၣ်ကစှၤလီၤ. မၤလီၤခီ ပလဲၤဘါယွၤလၢ တၢ်အိၣ်ဖှိၣ်ဖိတဂၤဒီး ပကးဒီးန့ၣ် နဲနမၤလိတၢ်လဲၣ် ဆၢပလိာ်ပီဟါ အံၤ ကကွၢ်ဒီး မုၢ်ကနီၤလၢနမၤလိပီဟါ, အံၤဂၤမၤလိပီဟါက့ၤ ဆ့က့ၤငဲ ကကွၢ်ဆဲးထုးန့ၣ် ကဖးဖီထီၣ်ဝဲဂၤန့ၣ်လီၤ. အဃိန့ၣ်ဒီး အဒိၣ်ဆံး ဒိၣ်ဆံးဖးဒိၣ်ညါ ထါထါလီၤတနံၤဃီ ဘၣ်ဆၣ်ဒီး ဆိကမိၣ်လၢတၢ်အီၣ်တၢ်အီ, ပှၤတနီၤန့ၣ် အီၣ်တၢ်ကွံအီၣ်တၢ်ဂ့ၤန့ၣ်ဒိၣ်ချ့လီၤ. အဃိတနံၤ တၢ်ဒိၣ်န့ၣ်ကဘၣ်အီၣ်တၢ်, လၢနီၢ်ခိနီၢ်ခီန့ၣ်ကဘၣ်အီၣ်တၢ်, ဒီးလၢသူၣ်လၢသးတနံၤညါ, တနံၤညါ ပမ့ၢ်ကဲပှၤခရံာ်ဖိလၢအဒိၣ်ထီၣ် လဲၤဆူတၢ်လၢတၢ်ပှဲၤပူၤန့ၣ် ဘၣ်အီၣ်တၢ်လီၤ. ဆိကမိၣ်တဂီၤညါလၢတၢ်အီၣ်တၢ်အီဒီး လၢသူၣ်လၢသးအဂီၢ်ဒီး မ့ၢ်ဒၣ်ကစၢ်ယွၤကလုၢ်ကထါန့ၣ် ကီမးဂီၤဒဲး အီၣ်ယွၤကလုၢ်ကထါ. အဃိန့ၣ် စံးဘျုးယွၤဘျုးဖှိၣ်လၢ နၤသ့ၣ်တဖၣ်န့ၣ် နဒိၣ်ထီၣ်ကိးမုၢ်နံၤဒဲးဒီးကစၢ်ယွၤ ခီဖျိလၢနအီၣ်ဘၣ်အီဘၣ်ယွၤကလုၢ်ကထါ. အၤမ့ၣ်. အံၤကဲတၢ်လိၣ်ဒိၣ်ဒိၣ်မး ဒ်နီၢ်ခိ တၢ်သူၣ်အီၣ်ပသးလၢယွၤကလုၢ်ကထါဒ်လဲၣ် ဒီးလၢသူၣ်လၢသးဒ်န့ၣ်က့ ကဲတၢ်လိၣ်ဒိၣ်ဒိၣ်မးလၢပှၤနၤသ့ၣ်တဖၣ်န့ၣ် တၢ်ကသူၣ်အီၣ်သးလၢယွၤကလုၢ်ကထါ မၤလီၤခီ ထံၣ်လၢတၢ်အိၣ်ဖှိၣ်ဖိတဂၤက့ တဲဝဲဒၣ်မုၢ်ဟါလီၤသးမံဆိသးဖဲန့ၣ် မ့ၢ်သးဂဲၤထၢၣ်ဂီၢ်လီၤ တံၤနုတံၤစီၤန့ၣ်ဂဲၤထၢၣ်လံ ခီညီမံးနံးဘျုးနၣ်ရံၣ်လံမး ဂဲၤထၢၣ်လီၤမံတန့ၢ်လီၤ မံးနံးလၢဝဲစဲးဒီးမံဖးယံာ်လံဒီး အဃိန့ၣ်ဂဲၤထၢၣ်ဘၣ်ကနၣ်က့ၤယွၤကလုၢ်ကထါ ကနၣ်က့ၤတၢ်စံၣ်တဲၤတဲလီၤ. အဃိန့ၣ် ပတၢ်အိၣ်မူပူၤန့ၣ် ပကမၤ ဒ်သိးပကဒိၣ်ထီၣ်အဂီၢ်န့ၣ် ပဘၣ်အီၣ်အီယွၤကလုၢ်ကထါ အံၤမဟါ ကဘီဘၣ်စညါတဘျီလံမး ဒီပုၢ်ဝဲၢ်လၢဖးလံာ်စီဆှံဖျိလံ ဝံသးစူၤ ဆှၢပှၤနမံၤဒီးထံယူၢ် ဆါစဲးနီၤ ဆှၢယၤ ဒီးပကန့ၢ် ဖးဖှိၣ် ဒီး အဝဲသရၣ်ဖၢမနီၤ အဝဲဒၣ်ဒ်အမ့ၢ်ပတၢ်အိၣ်ဖှိၣ်သးပှၢ် အဝဲကထဲကတီၤဝဲကိးမုၢ်နံၤဒဲးမး ကထဲကတီၤဝဲ နတၢ် နတၢ် pressure လၢခရံာ်အိၣ်ဖျဲၣ်ဆၢကတီၢ်, အဃိန့ၣ်ကွဲးပှၤ, နမံၤနစၢ် ဒီးထံယူၢ်တဃံဒံးနီၤ, မံၤလီၤတံၢ်လီၤဆဲးနီၤ မံၤလၢကၠီၣ်တဲာ်န့ၣ်နီၤ, အဃိန့ၣ် အိၣ်ဒီးဒုးက့ၤတံၢ်ဘၣ်နီၤ လၢတၢ်အိၣ်ဖှိၣ် အရူၢ်ရူၢ်ဖးနီၤ ထုးထီၣ်ဝဲဒၣ် ဒီးကဟ့ၣ်လီၤဟ့ၣ်လၤဟ့ၣ်ကပီၤ နၤလၢ နအိၣ်ဒီးတၢ်ကျဲးစၢးလၢအဂ့ၤကတၢၢ်လၢနဖးယွၤကလုၢ်ကထါနီၤ, အဃိန့ၣ်တဂီၤညါ ပှၤခရံာ်ဖိလၢကဒိၣ်ထီၣ်န့ၣ် ကဘၣ်အီၣ်ယွၤကလုၢ်ကထါ, ကဘၣ်ရ့လိာ်မုာ်လိာ် ကဘၣ်အိၣ်ဘူးဘူးတံၢ်တံၢ်လၢကစၢ်ယွၤလီၤ. ဒိၣ်ထီၣ်ကိးမုၢ်နံၤဒဲး ဒိၣ်ထီၣ်လီၤတံၢ်, လံာ်စီဆှံနာ်ဒီးပှၤစံးတဖၣ်ကိးမးဂီၤဒဲး ပရ့လိာ်မုာ်လိာ်ဒီးယွၤ, ကနၣ်ယွၤကလုၢ်ကထါ, ပတၢ်အိၣ်မူပူၤ ပဒိၣ်ထီၣ်လၢကစၢ်ယွၤ ယထံၣ်တၢ်ပူၤပူၤမၤတဂၤ, သရၣ်တထံၣ်နၤနီတခီဘၣ်တဲဒၣ်နီၤ, ထံၣ်နၤဒ်လၢ ထိးရစၢ်ပူၤ, ထံၣ်နီၢ်ခိနၤလံ တဲဝဲဒၣ်နီၤ, အဃိန့ၣ် ယသးခုဒိၣ်မးနီၤလၢ နဂဲၤထၢၣ် ဟ့ၣ်ဂံၢ်ဟ့ၣ်ဘါကိးမးဂီၤဒဲး, စးဟဲနုာ်လီၤကိးမးဂီၤဒဲးန့ၣ် စးတၢ်အိၣ်မူန့ၣ်စးဒိၣ်ထီၣ်, စးသ့ၣ်ညါဒိၣ်ထီၣ်လၢကစၢ်ယွၤဖဲလၢ ပဟဲနုာ်လီၤဘၣ်စ့ၢ်ကီးယွၤဒီးနၤ, ကဲကတၢ်သးခုဒိၣ်မးလၢယနၢ်ဟူဘၣ်တၢ်အိၣ်ဖှိၣ်ဖိ ဟ့ၣ်ဂံၢ်ဟ့ၣ်ဘါပှၤဒ် တုၤမ့ၢ်နၢ်ဟူလၢပတဲအၢသရၣ်, နၤန့ၣ် ကဲတၢ်ဂံၢ်တၢ်ဘါလၢပဂီၢ် နဟ့ၣ်ဂံၢ်ဟ့ၣ်ဘါပှၤ ပန့ၢ်ဂံၢ်န့ၢ်ဘါ ပဒိၣ်ထီၣ်လၢ ယွၤကလုၢ်ကထါခီဖျိန့ၣ်ဂ့ၤဘၣ် အန့ၣ်ယသးခုဒိၣ်မးနီၤလၢ ပတၢ်မၤဒ်တပဒုၣ်န့ၣ် တၢ်တဘှံးပသးနီတစဲးဘၣ်နီၤ တၢ်မိၣ်မၤသးအါန့ၢ်အလီၢ်ဒ်အဃိန့ၣ် ပသးခုဒိၣ်မးလၢပထံၣ်ဘၣ်ဒီပုၢ်ဝဲၢ် ဒိၣ်ထီၣ်လၢယွၤအပူၤ, န့ၣ်ကဲတၢ်လိၣ်ဒိၣ်လၢတဂီၤညါအံၤလီၤ. ဒီးတၢ်သၢမံၤတမံၤန့ၣ် ပှၤလၢကဒိၣ်ထီၣ်န့ၣ်န့ၣ် အိၣ်ဖျဲၣ် အိၣ်ဖျဲၣ်ဝံၤန့ၣ်ဘၣ်အီၣ်တၢ် ဒီးသၢခါတခါန့ၣ် ကဘၣ်ဟးလီၤကျဲလီၤ တခီညါကဘၣ်ဂုာ်ခိၣ်ဂုာ်ခံလီၤ. ပှၤကညီန့ၣ်နီၤ မ့ၢ်တနံၤနံၤအိၣ်တလီၢ်လီၢ် ခံနံၤနံၤအိၣ်တလီၢ်လီၢ် သၢနံၤအိၣ်တလီၢ်လီၢ်န့ၣ် ခီပညီပှၤကိးလၢပှၤတဒိၣ်ထီၣ်ဘၣ်. မ့ၢ်ပှၤလၢဒိၣ်ထီၣ်ဘၣ်လီၢ်ဘၣ်ကျဲန့ၣ်ဒီး ခီပညီကဘၣ်ဂုာ်လီၤဂုာ်ကျဲလီၤ. ဖိသၣ်ဃိန့ၣ်ဘၣ်ဂၤန့ၣ် တနံၤဘျီန့ၣ် ဆဲးထၢၣ်ဆွဲထီၣ်ခီလံ ဘၣ်န့ၣ် ဟးစဲယၤတဃံးဒံးလၢတနံၤန့ၣ် ခီပညီပှၤလၢဒိၣ်ထီၣ်န့ၣ် ခီပညီต้องมีการเคลื่อนไหวนะครับ การเคลื่อนไหว คือปกติอยู่แล้ว ပှၤကညီလၢခုထီၣ်န့ၣ် ကစၢ်ယ့ၣ်ၡူးခရံာ်ဒိၣ်ထီၣ်ဒ်န့ၣ်က့ ခုထီၣ်ဒီး มีการเคลื่อนไหว အဃိန့ၣ် ပဝဲဒၣ်တၢ်အိၣ်မူလၢသူၣ်ဒိၣ်သးန့ၣ်န့ၣ် ဒ်န့ၣ်စ့ၢ်ကီးလီၤ. ဒ်သိး ပကသ့ၣ်ညါလီၤပသးလၢပဒိၣ်ထီၣ်န့ၣ် ခီပညီ ပှၤခရံာ်ဖိတၢ်အိၣ်မူန့ၣ် ကဘၣ်ဂုာ်လီၤဂုာ်ကျဲ ต้องเคลื่อนไหว ကဘၣ်သ့ၣ်ညါ ဟူထီၣ်ဂဲၤထီၣ်လၢကစၢ်ယွၤအပူၤ အံၤဂၤလၢညါဒ်တသ့ၣ်ညါကစၢ်ယွၤဒံးဘၣ် တသ့ၣ်ညါတၢ်ဘူၣ်တၢ်ဘါအံၤဘျီန့ၣ် လဲၤဘူၣ်လဲၤဘါတၢ် အံၤန့ၣ်ပကိးလၢ เคลื่อนไหว ပှၤဂၤလၢညါဒ်ပှၤသးဝံၣ်တၢ် ထးခိၣ်ဘ့ၣ်တဟူဘၣ်စ့ၢ်ကီးဒီး အံၤဘျီ ထးခိၣ်ဘ့ၣ်ဟူမီၢ်က့ညါ အဟူဝဲလဲၣ် ကစၢ်ယ့ၣ်ၡူးခရံာ် အိၣ်ဖျဲၣ်ဝံၤဒ်ဒီးမ့ၢ်ယါ အိၣ်ဖျဲၣ်လၢယွၤအပူၤလံဒီး ထးခိၣ်ဘ့ၣ်ဘၣ်ဟူလဲၣ် အံၤဂၤလၢညါမ့ၢ်တဲတၢ်ဖံးစ့ၢ်ကီးမၤစ့ၢ်ကီးန့ၣ် ပၢၢ်နီတဘျီဘၣ် အံၤဘျီပၢၢ်ထီၣ်ဖြါက့ၤလီၤ မၤခရံာ်အိၣ်ဖျဲၣ်ဝံၤလံ ကစၢ်ယ့ၣ်ၡူးခရံာ်အိၣ်ဖျဲၣ်လံဒီး ဘျီညါကဘၣ်ဟူလဲၣ် ဟါလ့လူယၤ မ့ၢ်ယါ အံၤဂၤလၢညါတမၤတဆဲးပူနီတခီဘၣ်အံၤ တမၤတၢ်မၤဘူၣ်နီတခီ အံၤဘျီလီၤ ကီမလၤဖးဒီးစ့ၢ်ကီး ကီဘျီဖးဒီးန့ၣ်ဘၣ်ဒီးက့က့ ဒီးနမၤတဆဲး တၢ်ဆဲးဆဲးပူမးလီၤ ကစၢ်ယ့ၣ်ၡူးခရံာ်အိၣ်ဖျဲၣ်လံဒီး ဟါလ့လူယၤ အံၤခီညါတၢ်ဒိၣ်ထီၣ် ပှၤလၢဒိၣ်ထီၣ်န့ၣ် มันต้องมีการเคลื่อนไหวนะครับ ခီညါကဘၣ်ဟူဘၣ်က့ၤ ဒ်သိးကစၢ်ယ့ၣ်ၡူးခရံာ်ဒၣ် လံာ်စီဆှံတဲ ယ့ၣ်ၡူးန့ၣ်ဒိၣ်ထီၣ်ဒီး အသးဆူၣ်ဝဲ มันมีพลังไง ပှၤကညီလၢ အိၣ်ဖျဲၣ်လၢကစၢ်ယ့ၣ်ၡူးခရံာ်အပူၤတဖၣ်န့ၣ် มันจะมีพลังขึ้น ကအိၣ်ဒီးအဂံၢ်ဘါအါထီၣ် အၤမ့ၣ် အဂံၢ်ဘါကဆူၣ်ထီၣ် အစိကမီၤကဆူၣ်ထီၣ် ဒီးအသးကဆူၣ်ထီၣ်က့ၤလၢယွၤအပူၤ အဃိန့ၣ် ယနာ်စ့ၢ်ကီးတၢ်လၢတနံၤအံၤ ကစၢ်ယ့ၣ်ၡူးခရံာ်တၢ်အိၣ်ဖျဲၣ်ဆၢက့ၤအလီၢ် တလါလၢပမၤလိစ့ၢ်ကီးယွၤကလုၢ်ကထါ တမ့ၢ်ထဲလၢ တၢ်ဘါဂီၤခီဘၣ်. နလဲၤလၢခရံာ်အိၣ်ဖျဲၣ်မ့ၢ်ဂ့ၤ, နလဲၤလၢ ကၠိဘါယွၤအပူၤ, တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်သမါတဖၣ် ကစံၣ်တဲၤတဲလီၤကနၤတၢ် ယွၤကလုၢ်ကထါ ခရံာ်အိၣ်ဖျဲၣ်တဘျုးယုၢ်ညါ လၢနကနၢ်ဟူဘၣ်. တၢ်သ့ၣ်တဖၣ်န့ၣ် ကဒုးဆွဲထီၣ်ပခီၣ်, ကဒုးဂုာ်ခိၣ်ဂုာ်ခံပှၤလၢပတၢ်အိၣ်မူပူၤ ပကဒိၣ်ထီၣ်အဂီၢ်. အၤမ့ၣ်. အဃိန့ၣ် ပကဘၣ်ဒိၣ်ထီၣ် ခီဖျိလၢပတၢ်အိၣ်မူပူၤ ခီညါ มันต้องมีการพัฒนา ပှၤခရံာ်ဖိတၢ်အိၣ်မူန့ၣ် ကဘၣ်พัฒนาထီၣ်က့ၤ. လၢညါန့ၣ် ဘါယွၤစီစီဘါထုကဖၣ်တသ့ဒံးဘၣ်. တနံၣ်ခံနံၣ်မၤလိလီၤသး ဘါထုကဖၣ်သ့. လၢညါန့ၣ် ပှၤသးဝံၣ်တၢ် သးဝံၣ်တၢ်တဘၣ်ဒံးဘၣ်ခဲန့ၣ် အိးထီၣ်ကီးမးနွံဖး, ပှၤပာ်လဲၤဘါယွၤန့ၣ် ဝံၤလံက့ၤ, ဖးတဘၣ်နီတဖျၢၣ်ဝံၤက့ၤ, ပှၤမ့ၢ်တဲနဆါမဲတဲဒၣ်ဝဲ, ပှၤမ့ၢ်တဲလၢနၤန့ၣ် နလီၤစ့နသး ပှၤတဲဒၣ်ဝဲ, ပှၤအိးထီၣ်စဲးဆံဃီတစဲးဆံဃီ အိးတ့ၢ်တ့ၢ် ခံနွံသၢနွံ လွံၢ်နံၣ်ယဲၢ်နွံ နဖးဘၣ်. อันนี้คือပှၤခရံာ်ဖိလၢဒိၣ်ထီၣ် มันต้องมีการเคลื่อนไหว အၤမ့ၣ်. ပှၤအိၣ်ဂီၤဒီး ပှၤဘၣ်ဂၤဘၣ်ယွၤလၢမူခိၣ်ဖၢပူၤန့ၣ် တုၤခဲအံၤန့ၣ် အနံၣ် 20 30 န့ၣ် ဖးစးဘံၣ်သး ပှၤထးခိၣ်ဘ့ၣ်တဟူဘၣ်န့ၣ် အိၣ်ဒီးတဘျုးဂၤဒ် မ့ၢ်ယၤ ဘၣ်န့ၣ်ဟဲက့ၤဘါယွၤတဘျုးနံၣ်လီၤ. အီလံာ်စီဆှံတဆ့ဖး အဝဲတဘၣ်နီတခါဘၣ်. ကီၢ်တစးဘံၣ် ဆၢကယၤ 90 န့ၣ် အဝဲတဘၣ်ဘၣ်. ဘၣ်ကတကွ့ညီလံာ်စီဆှံနီတခီစွဲလဲၣ်. ခီညီအါတခါန့ၣ် နမ့ၢ်တဲနဒိၣ်ထီၣ်န့ၣ် တဟူးတဂဲၤနီတစဲးဘၣ်နီၤ. အဃိန့ၣ်တနံၤအံၤန့ၣ် ပှၤလၢအဒိၣ်ထီၣ်န့ၣ် မ့တမ့ၢ်ကးဆၢနုာ်ဘၣ် လၢသူၣ်လၢသး အၤမ့ၣ်. အန့ၣ်ကဲတၢ်လိၣ်ဒိၣ်, နကဒိၣ်ထီၣ်တုၤလၢတၢ်လၢတၢ်ပှဲၤပူၤန့ၣ် ကဘၣ်စုလီၢ်စုကျဲ မ့တမ့ၢ်ကးဆၢနုာ်ဘၣ်, ကဘၣ်အိၣ်ဒီးတၢ်ဟူးတၢ်ဂဲၤ လၢတၢ်အိၣ်မူပူၤတဂၤတဂၤ, နဆိကမိၣ်ဂၤ တၢ်အိၣ်ဖှိၣ်ပူၤန့ၣ် အနီၣ်ဂံၢ် 100 200 မ့ၢ်ဟူညီပြီန့ၣ် နဆိကမိၣ်တၢ်အိၣ်ဖှိၣ်တဖုန့ၣ် ကမၤသးတမီၢ်လီၤ. ဟံၣ်ပူၤဃီပူၤမ့ၢ်တဒၢ ယဲၢ်ဂၤဃုဂၤမ့ၢ်ဟူပြီ နဆိကမိၣ်ဂၤ နဟံၣ်ပူၤဃီပူၤန့ၣ် တၢ်ကမူတမီၢ်လီၤ. ဆိကမိၣ်တနံၤအံၤန့ၣ် အါဘျီ ပကဲပှၤခရံာ်ဖိန့ၣ် ပဒိၣ်ထီၣ်တစဲးဘၣ်ခီဖျိလၢ တန့ၢ်ဟူန့ၢ်ဂဲၤ တန့ၢ်အီၣ်ကမျၢၢ်ကဲဘၣ်. ပှၤခရံာ်ဖိလၢသူၣ်လၢသးန့ၣ် ဒ်သိးကဒိၣ်ထီၣ်န့ၣ် ကဘၣ်အီၣ်ကမျၢၢ်ကဲယဲၢ်, ကဘၣ်ဟူးဘၣ်ဂဲၤ ကဘၣ်ခးထီၣ်ခးလီခီ လဲၤလၢတၢ်အိၣ်ဖှိၣ်သရၣ်, နကလဲၤပာ်ဟံၣ်တီတီဒၣ်, နကလဲၤတၢ်အိၣ်ဖှိၣ်ဒ်တီတီ မ့ၢ်လဲၤတဲယၤ, အံၤန့ၣ်ဘၣ်လီၤကတၢ်အိၣ်ဖှိၣ်ဖိတဲယၤန့ၣ် ယဘၣ်ဂၤတဲ, လၢနလဲၤလၢတၢ်အိၣ်ဖှိၣ်ဒ်နတကွဲးပှၤဒ်လီၤ, လၢတၢ်အိၣ်ဖှိၣ်ဒ်နတဲပှၤလီၤ. ပမ့ၢ်နၢ်ဟူဒ်ပသးခု, လၢတၢ်အိၣ်ဖှိၣ်န့ၣ်က့, ဘၣ်ဂၤတၢ်မိၣ်ဆွဲစးခီ, တၢ်မိၣ်လဲၤမၤသးတၢ်သးခုကစီၣ် တၢ်မိၣ်ဟးသး ဒ်သိးယကၠိလၢတၢ်အိၣ်ဖှိၣ်န့ၣ် ယဟးထီဘိမး, ဘျီယဟးစိာ်လိတၢ် ဘျီယဟးလၢတၢ်အိၣ်ဖှိၣ်အဒ့ဖီ, အဃိန့ၣ် တၢ်အိၣ်ဖှိၣ်ဖိတနီၤလၢမ့ၢ်သူၣ်ဆူၣ်သးဂဲၤ, ဒီးမ့ၢ်ဟးဖီပခံန့ၣ် န့ၢ်ဘၣ်စ့ၢ်ကီးတၢ်မၤလိက့, န့ၢ်ဘၣ်တၢ်ဂံၢ်တၢ်ဘါအဃိန့ၣ် ပကဲပှၤခရံာ်ဖိ ပကဘၣ်သ့ၣ်ညါဆွဲဖိခီ, ဒီးကစၢ်ယွၤကိးမုၢ်နံၤဒဲး ဆွဲဒီးပတၢ်အိၣ်မူ, မၤဟူးမၤဂဲၤလီၤသးလၢသူၣ်လၢသး နကထံၣ်ဘၣ်တၢ်ဆိၣ်ဂ့ၤ, အၤမ့ၣ်. အန့ၣ်တၢ်ဒိၣ်ထီၣ်, ဒ်သိးနကဒိၣ်ထီၣ်န့ၣ် တၢ်န့ၣ်ဘၣ်အိၣ်ဖျဲၣ်, ခံခါန့ၣ်က့ဘၣ်အီၣ်တၢ်, သၢခါတခါန့ၣ် ဘၣ်ယဲၢ်ယီၤထီၣ်လီၤ, ဘၣ်ဂုၤလီၤဂုၤကျဲန့ၣ် နကဒိၣ်ထီၣ်လီၤ. အဃိန့ၣ်ကဒိၣ်ထီၣ်ဒ်လဲၣ်နီၤ, ပဖးလၢအဆၢဖိ 52 န့ၣ်န့ၣ် တဲဒၣ်ကစၢ်ယ့ၣ်ၡူးခရံာ်န့ၣ် အတၢ်ဒိၣ်ထီၣ်လၢ ကျဲသၢကပၤ, သၢကပၤလွံၢ်ကပၤဃီတခါ, တၢတခါန့ၣ် တဲဒၣ်ဒိၣ်ထီၣ်လၢတၢ်ကူၣ်သ့, တၢ်ကူၣ်သ့, တၢ်ကူၣ်သ့န့ၣ်ကဲတၢ်လိၣ်ဒိၣ်မးလီၤ. စီၤပီလူးတဲဒၣ်ဒ်လဲၣ်, လံာ်စီဆှံလၢလံာ်အ့းဖ့းစူးပူၤန့ၣ် တဲဒၣ် ပှ့ၤက့ၤအဆၢကတီၢ်တက့ၢ်. သုတကဲထီၣ်ပှၤဟးဂီၤဖိတဂ့ၤ, မ့မ့ၢ်ကဲထီၣ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့. တနံၤအံၤန့ၣ် တၢ်ဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့ကဲတၢ်လိၣ်ဒိၣ်မးလီၤ. တနံၤအံၤန့ၣ် တၢ်ကူၣ်သ့မ့ၢ်တအိၣ်ဒီးပှၤန့ၣ်န့ၣ် လီၤဂာ်န့ၣ် တပိာ်ချုးပှၤခံလၢၤဘၣ်. အဃိတနံၤအံၤန့ၣ် နဘၣ်အၢၣ်လီၤတူၢ်လိာ်သပှၢ်တၢၢ်လၢ နကဘၣ်တၢတခါန့ၣ်န့ၣ် ဒ်သိးနကလီတၢ်ကူၣ်ဘၣ်ကူၣ်သ့ နဘၣ်ဃုသ့ၣ်ညါ, ဃုသ့ၣ်ညါ, အါထီၣ်တၢ်လၢနတၢ်အိၣ်မူပူၤ နမ့ၢ်အိၣ်ဃိးဒိန့ၣ် နတသ့ၣ်ညါတၢ်နီတမံၤဘၣ်, နဘၣ်ဃုအါထီၣ်, နဘၣ်ဃုသ့ၣ်ညါ. အဃိန့ၣ် ကကွၢ် ဖိသၣ်ဃိ ဆံးဆံးဒီးဘၣ်ဂၤန့ၣ် ဆံးကဲကဲအီၤ အတူၢ်ထိးလၢသးစ့မး, တူၢ်ဝဲစ့ကီးခါဖး ကကွၢ်စီ ကလံၤဖိလၢန့ၣ် တၢ်န့ၣ်ကၢ်ထီၣ်စူဝဲဒၣ်စ့လံ. မ့ၢ်ကဲလၢ အနံၣ် ယဲၢ်နံၣ်ဃုနံၣ်န့ၣ် ဖးစ့လဲၣ်, စ့န့ၣ်ဒ်ပှၤသးပှၢ်တဘျုးဂၤဒဲး, ပလီၤကၠိယတဲယဖိမိၢ်ယဲန့ၣ် အဃဲၤထိးလၢသးတပီၢ်စ့လၢပှၤန့ၣ် အကွၢ် Facebook န့ၣ် ကွၢ်လၢဝဲဒ်န့ၣ်, ကွၢ် live ဖုထံၣ်ဖုထံၣ်ဘျီညါ ကကွၢ်ကၢ်ထီၣ်တိၤထိးလၢသးလၢ Facebook စ့လၢဒိၣ်ဆံးလီၤ. မ့ၢ်တဲလၢ အလံၤအနံၣ် 10 န့ၣ် တချုးဝဲခံနီတစဲးဘၣ်, မ့ၢ်ပှၤလၢစူဝဲန့ၣ် အဃိန့ၣ်တနံၤအံၤန့ၣ် တၢ်ဒိၣ်ထီၣ်န့ၣ် ပကဘၣ်ဃုသ့ၣ်ညါ နၢ်ပၢၢ် အဂ့ၢ်လဲၣ် ဂီၤခိၣ်န့ၣ် ဆီတလဲကကွ့ၢ် တၢ်ဒိၣ်ထီၣ်ထီၣ်လဲစ့ၢ်ကီး, နမ့ၢ်တဃုသ့ၣ်ညါနၢ်ပၢၢ်န့ၣ် နၢ်ပၢၢ်တသ့ တၢ်မၤလိ, ဘျီကဟးလၢယွၤအခ့အပှၤကျါ ကတဲမၤလိတၢ် မၤလိတၢ်, နမ့ၢ်မၤလိတၢ်န့ၣ် တၢ်သ့ၣ်ညါကအါထီၣ်, အဂ့ၢ်လဲၣ်ခဲန့ၣ် နတၢ်အိၣ်ဖှိၣ်ဖိန့ၣ် တၢ်ကူၣ်ဘၣ်ကူၣ်သ့အိၣ်လံ, တၢ်အိၣ်ဖှိၣ်ဖိန့ၣ် မၤလိတၢ် ပှၤန့ၣ် ဖျိလၢပရိယါတြံ ပရိယါထိၣ်ဟဲဘါယွၤဒ်နၤ, နမ့ၢ်တနၢ်ပၢၢ် တၢ်အါထီၣ်လၢနတၢ်အိၣ်မူပူၤန့ၣ် နတဲဒၣ်န့ၣ် ပှၤနၢ်ပၢၢ်လၢၤဘၣ် ဘၣ်ဂၤန့ၣ်, ပှၤတိတၢ်လၢပျၢၤန့ၣ် ပှၤလဲၤစၢကလုာ်န့ၣ် တိတခါလီၤလီၤလၢပျၢၤန့ၣ် ပှၤကနၣ်ဝဲတသ့လၢၤဘၣ်. အဃိတနံၤအံၤန့ၣ် ဒ်သိးဒီးနကအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဘၣ်မၤလိတၢ်, ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့ လီၤကမၢကမၣ်ဒိၣ်မး, အဒိၣ်ထီၣ် လဲၤလၢတၢ်လုၢ်ဟံၣ်ပူၤန့ၣ် ဖးတၢ်စိတၢ်ကမီၤ ပှၤကမၢကမၣ်ခဲလၢာ်, ဘၣ်မတၤလၢ ကစၢ်ယ့ၣ်ၡူးခရံာ်လဲၤဖးတၢ်စိတၢ်ကမီၤ ပှၤကမၢကမၣ်လီၤ. မ့ၢ်ကစၢ်ယ့ၣ်ၡူးခရံာ်ဒိၣ်ထီၣ်ဒီး မၤလိယွၤကလုၢ်ကထါ, မၤလိယွၤတၢ်စိတၢ်ကမီၤအဃိန့ၣ် ပှၤတဘျုးဂၤကမၢကမၣ်လၢတၢ်ဂ့ၢ်အဃိ, အဃိန့ၣ် ဆိကမိၣ်တဂီၤညါဒ်န့ၣ်က့, ဒ်သိးဒီး တၢ်ကူၣ်ဘၣ်ကူၣ်သ့ကအိၣ်ဒီးပှၤန့ၣ် ပကဘၣ်မၤလိတၢ် ဃုသ့ၣ်ညါနၢ်ပၢၢ်, တၢ်လၢ ဘၣ်ဃးဒီးတၢ်ကူၣ်ဘၣ်ကူၣ်သ့, နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ဒံး နကသ့ၣ်ညါ ပှဲၤဖးနီၤဖးနတၢ်အိၣ်မူ, နကသ့ၣ်ညါစိာ်နတၢ်အိၣ်မူလၢတနံၤဂီၢ်တနံၤဂီၢ်က့ၤ, မ့ၢ်တၢ်ဖျဲးတမံၤလဲၣ် အကြၢးအတကြၢးအဂ့ၤတဂ့ၤအဘၣ်တဘၣ် တၢ်ကူၣ်ဘၣ်ကူၣ်သ့ကဖီထီၣ်ခံ တနံၤအံၤန့ၣ် နသူအီၤတၢ်ပီးတၢ်လီသ့ၣ်တဖၣ်တဘျီန့ၣ် တၢ်ညီညီဖိလီၤ. ဘၣ်ဘျီနမၤမ့ၢ်တသ့န့ၣ် အကဲတၢ်နီတံၢ်နီတၢ်က့ၤနဂီၢ်က့ၤ ပဘၣ်မၤလိတဘျုးမံၤ, ဘၣ်န့ၣ် လိခီၣ်ရံတဲဖးမၤတသ့, အကလိလီဖံလဲၤကျဲတနၢ်ပၢၢ်နီတမံၤ, ဘၣ်တဘျုးမံၤမးလၢမၤတသ့ဘၣ်တသ့နီတခါ, တၢ်ကျါန့ၣ်ဘၣ်မၤလိ, မ့ၢ်ကဲ ပကိးလၢပှၤယိၤကိးဒဲး ความรู้รอบตัว, ပမ့ၢ်ဃုနၢ်ပၢၢ် တၢ်ဝးတရံးပှၤသ့ၣ်တဖၣ်န့ၣ် မၤလိခါကဲခါကဲ, နနၢ်ကပၢၢ်, ယဲန့ၣ် တမ့ၢ်ပကြၢးလီၤစးယကတဲ တၢ်လၢယတၢ်အိၣ်မူဒၣ်ဝဲ, ယဒိၣ်ယအဲၣ်ဒိးမၤလိတၢ် တမၤလိဆ့ၣ်နီၤလၢ လီၢ်ဆ့ၣ်နီၤပူၤဘၣ်, လၢကၠိ လၢ ห้องเรียน ဘၣ်နီၤ, ဘၣ်ဆၣ်ဒီးပမၤလိတၢ်လဲၤခီဖျိဘျုးမံၤဧါ, လၢညါန့ၣ် ပှၤအိးထီၣ်မၤလိဘၣ်ဃးဒီး တၢ်စွဲၣ်တၢ်ကဲ, မၤလိဘၣ်ဃးဒီး ซ่อมรถเครื่อง รถไถนา ซ่อมรถพัสดุ ယနၢ်ပၢၢ် ระดับหนึ่ง မ့ၢ်တဲလၢဒိၣ်ဒိၣ်ဆံးဆံးန့ၣ် ယကဲ ปัญหาเฉพาะหน้า စ့, လၢညါန့ၣ် ယအိၣ်လၢ ပဟးကဲ ပဟးပှ့ၤစၢၤဘၣ်ဘူးခိၣ်လၢပျၢၤန့ၣ် တမီလိဖးဒိၣ် အဖၢထါလီၤပှီၢ်, တမီစီ အစိလီၤဖံးတၢ်န့ၣ် ပสามารถได้แก้ไขได้ ပမၤစၢၤပှၤတဘျုးဂၤဒ်စ့, အန့ၣ်ကဲ ความรู้รอบตัว တဒိၣ်တဆံး, လိထဲးဆံ ပထဲးဆံတုၤတုၤတုၤလီၤဖံးဆူန့ၣ် ပှၤလဲၤကိးပှၤ, ပလဲၤတ့အီၤ, တမ့ၢ်လၢ ပပကြၢးလီၤပသးဘၣ် ဘၣ်ဆၣ်ဒီး ပမၤလိတဒိၣ်တဆံး, ဘၣ်ဃးဒီး ไฟฟ้า နၢ်ပၢၢ် ไฟฟ้า န့ၣ် ပှၤဒုး ไฟฟ้า လၢဒူခိၣ်လီၢ်ပူၤန့ၣ် ကနၢ်ပၢၢ်, ဒီးတုၤဒၣ်လၢ เครื่องอิเล็กทรอนิกส์ လၢပဖိသၣ် ပကဲကျဲးစၢးန့ၣ် ပအိၣ်ဒီး เครื่องเสียง ตลอดเวลา အဃိန့ၣ် ပနၢ်ပၢၢ် ระดับหนึ่ง တုၤဒၣ်လဲာ်တဘျီဘျီလၢ ပှၤ ติดตั้ง ทีวี လၢညါန့ၣ် ပစိာ်ကၠးဒီးထံၣ် ဘၣ်ตั้งဒ်လဲၣ်ဒ်လဲၣ် ပမၤလိပနၢ်ပၢၢ်, အဃိန့ၣ်တဘျုးမံၤညါလၢ ความรู้รอบตัว ကျါ မၤစၢၤက့ၤပှၤလၢ ပတၢ်အိၣ်မူပူၤ ခီညီတၢ်ကူၣ်ဘၣ်ကူၣ်သ့ တမ့ၢ်လၢပနၢ်ပၢၢ်ခဲလၢာ်ဘၣ်, ဘၣ်ဆၣ်ဒီးဃုသ့ၣ်ညါ တၢ်တဘျုးမံၤညါလၢ နကဲ ปัญหาสถานการณ์ စ့, အဃိန့ၣ် ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢတၢ်ကူၣ်သ့ တနံၤညါပှၤဒီးနၤ ပကဘၣ်ဒိၣ်ထီၣ် ဒ်သိးနကိးတၢ်ကူၣ်ဘၣ်ကူၣ်သ့န့ၣ် နဘၣ်ဃုသ့ၣ်ညါ မၤလိ မၤနၢ်ပၢၢ် ဒ်သိးဒီးနကသ့ၣ်ညါ နတၢ်အိၣ်မူလၢအိၣ်မူတနံၤဂီၢ်တနံၤဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အိၣ်မူတနံၤ, ဒီးခံခါတခါန့ၣ် တဲဒၣ် ဒိၣ်ထီၣ်လၢနီၢ်ခိ, တၢ်လၢနီၢ်ခိန့ၣ် ဘၣ်ဃးတဘျုးမံၤညါ, နီၢ်ခိစံးတၢ်န့ၣ် ပက့ၢ်ပဂီၤ, ပက့ၢ်ပဂီၤ, ကယွၤတ့လီၤပှၤန့ၣ် ကစၢ်ယွၤအီၣ်ဘၣ်ဝဲဘၣ်မဲလီၤ. ပှၤကညီန့ၣ်န့ၣ် တဲနာ်က့လၢ တုၤပှၤခံဂၤလီၤဂာ်လီၤစးတဒိၣ်န့ၣ် အတလီၤဂာ်ခဲလၢာ်ဘၣ်. ခနၣ်လၢ အိၣ်ဖျဲၣ်စဃ့န့ၣ် အိၣ်ဖျဲၣ်စဃ့ ပှၤကိးလၢ คู่แฝด န့ၣ် လီၤဂာ်ဖးဒိၣ်ဘၣ်ကတိၤတဘီန့ၣ် မ့ၢ်ဖဲလဲၣ်ဂၤဖဲလဲၣ်ဂၤ, ဘၣ်ဆၣ်တလီၤဂာ်ခဲလၢာ်ဘၣ်. ဘၣ်ဂၤန့ၣ် မဲစးမ့ၢ်လီၤဂာ် အိၣ်တကဲတလီၤဂာ်ဘၣ်. ဘၣ်ဂၤန့ၣ် မဲစးမ့ၢ်လီၤဂာ်တၢ်ကတိၤ တၢ်ဖးဆူၣ်ဖးဆါတလီၤဂာ်ဘၣ်. အဃိန့ၣ် ကစၢ်ယွၤတ့လီၤပှၤကညီန့ၣ် ပှၤလၢအကကွဲၢ် အကကွဲၢ်ကွဲၢ် နကတဲပှၤဂၤမဲာ်ခဲလၢာ်န့ၣ် တသ့နီတဂၤဘၣ်. ကယွၤအီၣ်ဘၣ်ဝဲတဂၤတဂၤန့ၣ် လီၤတိၢ်လီၤဆီဒိၣ်မး. ကယွၤဟ့ၣ်လီၤပနီၢ်ခိ အိၣ်ဒီးတၢ်လၢလၢပှဲၤပှဲၤလီၤ. ဘၣ်ဆၣ်အါဘျီလၢ တဘျီဘျီန့ၣ် ပမၤဟးဂီၤက့ၤဒၣ်ဝဲ, ပှၤဘၣ်ဂၤန့ၣ် တိာ်တၢ်ဂ့ၤ လဲၤကွဲစူကွဲလါဝဲ, ဘၣ်န့ၣ်တုၤလၢခီဘှံးလါဘၣ်လါ, အကစၢ်ကွၢ်ဂ့ၤ မ့ၢ်တၢ်ယဲၢ်ကကွၢ်တဂ့ၤ, ပှၤဖီမုၢ်ဆဲးစးကကွၢ်တဂ့ၤ, ပှၤဖီခွါညၣ်ကွၢ်ဟၢလၢဆဲးစး ကကွၢ်တပီၢ်ဂ့ၤယဲၢ်, မ့ၢ်တၢ်ကစၢ်ကွၢ်ဂ့ၤ မ့ၢ်အစးလီၤဝဲဒ်လဲၣ်စံး, ဘၣ်ဂၤညၣ်ဖိဖးဒိၣ်တဘိ, ဘၣ်ဂၤန့ၣ် မၤကီနီဖးဒိၣ်တဘိ, ဘၣ်ဂၤလံပီၢ်ခရၣ်တဘ့ၣ်အကျၢၤဃံန့ၣ် လါဘုလၢကစၢ်တထံၣ်ဘၣ်န့ၣ် ပကွၢ်တၢ်ခီလီၤ. ဘၣ်ဂၤန့ၣ်အနၢ်န့ၣ်ဂ့ၤဂ့ၤန့ၣ် တၢ်တပူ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 , တၢ်နါဒ့ဖိ တၢ်အပျဲၢ်, သ့ၣ်ညါဘၣ် တၢ်ဒ့ပီမီၤ, ပှၤဖီမုၢ်တၢ်ဒ့ပီမီၤ ဟးမၤဖျါထီၣ်ဒ့ပီမီၤန့ၣ် ကယွၤတ့လီၤပှၤန့ၣ် တဂၤတဂၤန့ၣ်ဂ့ၤကျါလံ. တဂီၤညါန့ၣ် ကစၢ်ယ့ၣ်ၡူးခရံာ်ဒိၣ်လၢနီၢ်ခိ, နီၢ်ခိတၢ်ဒိၣ်ထီၣ်, ပကဘၣ်ကထဲကတီၤက့ၤပနီၢ်ခိ, ကစၢ်ယ့ၣ်ၡူးခရံာ် စီၤပီလူးတဲဒၣ်, စုနီၢ်ခိန့ၣ်မ့ၢ်ယွၤတၢ်လုၢ်ဟံၣ်, ပတၢ်အိၣ်မူပူၤန့ၣ် ကဲကစၢ်ယွၤက့ၢ်ဂီၤ, ပကဘၣ်ကထဲကတီၤနီၢ်ခိတၢ်ဒိၣ်ထီၣ် မၤဃံမၤလၤစ့, ပျၢ်ကထိမဲာ် မၤဂ့ၤဒီးစး ဘၣ်မၤတကဲ မ့ၢ်တမၤကွၢ်တဂ့ၤယဘၣ်. ဘၣ်ဂၤဒီးနးမုၢ်ဃဲလီၤက့ၤ ခံစူလီၤတုၤ, ဒိၣ်တၢ်ဂ့ၤလဲၣ်လဲၣ်, တပျၢ်မဲာ်တပျၢ်နါတခွံခိၣ်ခွံနၤ နကွၢ်တပိာ်ဘျုးက့ၤဘၣ်. အဃိန့ၣ်ဒီးဘၣ်ကထဲကတီၤ အံၤနီၢ်ခိ, ပဘၣ်ကဲထီၣ်ပှၤလၢဒိၣ်တၢ် ဂ့ၤဂ့ၤဘၣ်ဘၣ်ဒ်ပမ့ၢ်ယွၤက့ၢ်ဂီၤ. အၤမ့ၣ်. တလိၣ်လၢ လဲၤဆါကျး တလိၣ်လၢလဲၤ ကတီၢ်ကလီလၢၤဘၣ်. အဃိန့ၣ်တနံၤ တဘျုးဂၤကတဲအီၤ နကွၢ်နဘ့ၣ်နကုလၢယွၤတ့လီၤ နမ့ၢ်တဂ့ၤန့ၣ် ကုၢ်ဟဲလၢပျီ ယတဲတ့လီၤက့ၤလၢဆိဘ့ၣ်န့ၣ်, လၢထၢဘ့ၣ်န့ၣ်, ကွၢ်ကမ့ၢ် နံၤယတက့ၢ်လီၤ. နနာ်န့ၣ် နတုၤယနပူၤတပူၤ နကွၢ်မ့ၢ်တဂ့ၤညါဘျးကီးစွး တ့လီၤက့ၤလၢပနာ်နၤယတၢ် တ့လီၤလၢကုၢ်ဒ့ၣ်ဖီဂၤနနာ်န့ၣ်, မ့ၢ်ဟးကတလူၤ နနာ်ဟဲကုၢ်ဒ့ၣ်ဖီန့ၣ်, ကစၢ်နၤကွၢ်တဂ့ၤဘၣ် တ့လၢကုၢ်ဒ့ၣ်ဖီ, နမ့ၢ်စးလီၤလၢနနာ်လၢစီၤန့ၣ် တ့လၢကုၢ်ဒ့ၣ်ဖီန့ၣ် မ့ၢ်ဧါ. အဃိန့ၣ် ပတၢ်အိၣ်မူအါစ့ၢ်ဘျီလၢ ပနီၢ်ခိဘၣ်ဒိၣ်ထီၣ်, ကဃံဝဲလၤဝဲလၢကစၢ်ယွၤအဂီၢ်လီၤ. အဃိန့ၣ် ပဘၣ်မၤဃံမၤလၤ မၤဂ့ၤမၤဝါဒ်အကြၢးဒီးကစၢ်ယွၤက့ၢ်ဂီၤအသိး, ဒ်သိးကစၢ်ယ့ၣ်ၡူးခရံာ် ဒီးနီၢ်ခိတၢ်ဒိၣ်ထီၣ်န့ၣ် တမ့ၢ်ထဲလၢ ပနီၢ်ခိနီၢ်ဒီတဂၤညါဘၣ်. တုၤဒၣ်လဲာ်လၢတၢ်အိၣ်တၢ်ဆိးလီၤ, လၢတၢ်ဖံးတၢ်မၤအပူၤ ဘၣ်သ့ၣ်တဖၣ်န့ၣ် အကဲနီၢ်ခိတၢ်ဒိၣ်ထီၣ်, ပကဘၣ်ဒိၣ်ထီၣ်, ခီပညီန့ၣ်ဒီး ပကဘၣ်ဃုတၢ်ဖံးတၢ်မၤ ဃုကျိၣ်ဃုစ့ ဃုအီၣ်ဃုအီသ့ၣ်တဖၣ် ဒ်သိးပကဒိၣ်နီၢ်ခိနီၢ်ခီ, တၢ်သ့ၣ်တဖၣ်န့ၣ် စံးဘျုးယွၤဘျုးဖှိၣ်က့ၤနီၤ, ယဟးတၢ်လီၢ်ကိးပူၤဒဲးန့ၣ် ယထံၣ်ဘၣ် ယွၤမူခိၣ်သ့ၣ်တဖၣ်န့ၣ် ကစၢ်ယွၤဆီထီၣ်တၢ်အိၣ်မူတနံၤ ပဒိၣ်ထီၣ်, အၤမ့ၣ်, ဒိၣ်လၢနီၢ်ခိနီၢ်ခီ, ပအိၣ်ဒီး ဒၢဂ့ၤဒၢကွၢ် တဘျုးဂၤဖဲန့ၣ် အိၣ်ဘၣ်လၢဖးဒိၣ်ဖးလံနီၤ, နမ့ၢ်လၢစရၣ်ဖၢမုၢ်န့ၣ် စရၣ်ဖၢမုၢ်န့ၣ် ဒၢဘျုးဖုၣ်အီၤ, လၢရိၣ်မဲန့ၣ် ဒၢဒိၣ်လၢ နလဲၤကွၢ် နကွၢ်န့ၣ် ရၢ်ဆၣ်ဝါန့ၣ် မ့ၢ်အကၢ်ဖၢ ဘျုးဖုၣ်ဒၢလၢရိၣ်မဲန့ၣ် အကစၢ်ကဲဝဲတတုၤနီတဖျၢၣ်လၢၤဘၣ်. ဘၣ်စံးဘျုးယွၤလၢကစၢ်ယွၤ အိၣ်ဒီးပှၤလၢပဒိၣ်လၢနီၢ်ခိနီၢ်ခီ တၢ်အိၣ်သးတနံၤနံၤအဂီၢ် ဘၣ်ဒိၣ်ထီၣ်, တဒိၣ်တသ့နီၤ မ့ၢ်ယၤ, အဃိန့ၣ် ယွၤတၢ်ဆိၣ်ဂ့ၤ, အဃိန့ၣ် တဒိၣ်ထဲလၢ တၢ်အိၣ်လၢဒၢလၢလီၢ် ဘၣ်ဘျီဒိၣ်ထီၣ်စ့ၢ်ကီးလၢနီၢ်ခိခီဖျိလၢ ဖိလံၤတဖၣ် ကဘၣ်လီၤစၢၤလီၤသွဲ ဒိၣ်ထီၣ်လၢဟံၣ်ပူၤဃီပူၤ, အန့ၣ်ဟဲလၢယွၤတၢ်ဆိၣ်ဂ့ၤ, အၤမ့ၣ်, အန့ၣ်ပဘၣ်ဒိၣ်ထီၣ်, ဒီးစၢခါတခါန့ၣ် ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢ တၢ်ဘၣ်ယွၤအသး တဲဒၣ် တၢ်ဘၣ်ယွၤအသး အဃိတနံၤအံၤန့ၣ် ဘၣ်မတၤလၢကစၢ်ယ့ၣ်ၡူးခရံာ်ဒိၣ်လၢတၢ်ဘၣ်ယွၤအသးလဲၣ်, မ့ၢ်ကစၢ်ယ့ၣ်ၡူးခရံာ်တဂၤလၢ ကဲပှၤလၢအဒိကနၣ်တၢ်, ကစၢ်ယ့ၣ်ၡူးခရံာ်နၢ်လိၤ, အန့ၣ်တၢ်လၢအဘၣ်ယွၤအသးန့ၣ် ပှၤလၢအဒိကနၣ်တၢ်လီၤ. ကစၢ်လၢအခီၣ်ထံးဒ်လံ နီၢ်အံၤအုကၠီဒၣ်မ့ၢ်ကနၣ်ကစၢ်ယွၤန့ၣ်ဒီး တုၤမုၢ်ဆါတနံၤန့ၣ် တဘၣ်တူၢ်နးတူၢ်ဖှီၣ်နီတမံၤဘၣ်. မ့ၢ်လၢတကနၣ်တၢ်အဃိန့ၣ် လီၤက့ၤလၢတၢ်ကီတၢ်ခဲအပူၤ ဘၣ်ဆၣ်ဒီး တနံၤအံၤ ပှၤလၢအဒိကနၣ်ဒ်တၢ် ယွၤဆိၣ်ဂ့ၤအီၤဒ် အၤမ့ၣ်. ယွၤကလုၢ်ကထါအါတီၤတဲဝဲဒၣ် နမ့ၢ်ဒိကနၣ်ယွၤကလုၢ်ကထါတၢ်စိတၢ်ကမီၤ ယွၤကဆိၣ်ဂ့ၤနၤ, တၢ်ဆိၣ်ဂ့ၤအလီၢ်အိၣ်ရၤဒိၣ်မး အဃိတနံၤအံၤန့ၣ် ဒ်သိးတကိးမူ ကဲထီၣ်ပှၤလၢအအိၣ်မူတၢ်ဘၣ်ယွၤအသးန့ၣ် ဒိကနၣ်ကစၢ်ယွၤ, အန့ၣ်ဘၣ်ယွၤအသးဒိၣ်ကတၢၢ်လီၤ. ပတၢ်အိၣ်မူဒ်န့ၣ်က့ တနံၤဂီၢ်တနံၤဂီၢ် ပဆိကမိၣ်လၢ ပဖိမုၣ်ဖိခွါနီၤ မ့ၢ်ဒိကနၣ်ပှၤန့ၣ် ပရူးစူၣ်ဘၣ် အိၣ်အူၣ်နခါ မုာ်ဘၣ်ဆူးဘၣ်ဆါပှၤ ဒ်န့ၣ်လီၤ. လၢဆူးလၢဆါ နကအိၣ်မူလၢတၢ်ဘၣ်ယွၤအသးန့ၣ်ဒီး အိၣ်မူလၢဒိကနၣ်ကစၢ်ယွၤ, ဒီးအိၣ်မူလၢ ဟ့ၣ်လီၤဆူးလီၤဆါလၢယွၤအဂီၢ် ถวายชีวิตให้กับพระเจ้า အးလီၤတၢ်မူလၢယွၤကိးမုၢ်နံၤဒဲး အန့ၣ်ကဲပှၤလၢဘၣ်ယွၤအသးမူနီၤ. ဒီးနကအိၣ်မူလၢမၤယွၤတၢ်, ဖဲတၢ်စ့အိၣ်ဒီးပှၤ, တၢ်လၢ်အိၣ်ဒီးပှၤ ပကဘၣ်မၤယွၤတၢ်, အန့ၣ်ကဲတၢ်လၢဘၣ်ယွၤအသး ဒီးကစၢ်ယ့ၣ်ၡူးခရံာ်န့ၣ်မၤဝဲဒ်န့ၣ်, ဒီးအိၣ်မူခဲလၢာ်နီၤလၢယွၤလၤကပီၤအဂီၢ် ဒ်ကစၢ်ယ့ၣ်ၡူးခရံာ်အိၣ်မူဝဲအသိး, ကစၢ်ယ့ၣ်ၡူးခရံာ်အိၣ်မူလၢတၢ်ဘၣ်ယွၤအသးန့ၣ် ခီဖျိလၢဒိကနၣ်ကစၢ်ယွၤ, ဒီးဟ့ၣ်လီၤဆူးဆါဒီဖျၢၣ်ညါလၢယွၤအအိၣ်, ဒီးလုၢ်ထီၣ်တၢ်မူလၢကစၢ်ယွၤဒီးမၤယွၤတၢ်လၢဆူးလၢဆါ, အဃိန့ၣ်ကစၢ်ယွၤဘၣ်ဆူးဘၣ်ဆါလီၤဒိၣ်မးလီၤ. ဘၣ်မတၤလၢပတဲလဲၣ်, ဖဲလၢ ကစၢ်ယ့ၣ်ၡူးခရံာ်လဲၤလီၤလၢထံကျိပူၤ ဖဲအဒိဘျုးစးလၢထံနီၤ, အဲၣ်ဒိးပှၤတဂၤအံၤန့ၣ် မ့ၢ်ပှၤလၢယအဲၣ်အီၤဒီးဘၣ်ဆူးဘၣ်ဆါလၢယၤဒိၣ်မးလီၤ. အဃိန့ၣ်ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢ ယွၤဘၣ်ဆူးဘၣ်ဆါလၢအီၤ, မ့ၢ်လၢကစၢ်ယ့ၣ်ၡူးခရံာ်နၢ်လိၤ, မ့ၢ်လၢကစၢ်ယ့ၣ်ၡူးခရံာ် ဟ့ၣ်လီၤဆူးလီၤဆါလၢယွၤအဂီၢ်, မ့ၢ်လၢကစၢ်ယ့ၣ်ၡူးခရံာ်အိၣ်ဒီးတၢ်စူၢ်တၢ်နာ်လၢအဂ့ၤ လၢကစၢ်ယွၤအပူၤ, အဃိန့ၣ်ကစၢ်ယ့ၣ်ၡူးခရံာ် ကစၢ်ယွၤအဲၣ်အီၤဒိၣ်မး တနံၤအံၤပတၢ်အိၣ်မူဒ်န့ၣ်က့, နမ့ၢ်စးလီၤနတၢ်အိၣ်မူလၢယွၤဘၣ်ဆူးဘၣ်ဆါလၢနၤ, ယွၤအဲၣ်နၤန့ၣ် နံၣ်ထီၣ်စီ တုၤဃီၤတနံၤညါန့ၣ် ကဲပှၤလၢကနၣ်ကစၢ်ယွၤ, အၤမ့ၣ်. နကနၣ်ကစၢ်ယွၤဒ်ဒိၣ် နဘၣ်ဆိၣ်ဂ့ၤဒ်ဒိၣ်, နကနၣ်ကစၢ်ယွၤဒ်အါ နဘၣ်ဆိၣ်ဂ့ၤဒ်အါ, ဟါလ့လူယၤ. အန့ၣ်ကဲတၢ်လၢအရ့ဒိၣ်, နမ့ၢ်စးတၢ်ဆိၣ်ဂ့ၤန့ၣ် ကနၣ်ယွၤန့ၣ် ဒီပုၢ်ဝဲၢ်, ကနၣ်ယွၤ, နမ့ၢ်စးလၢနဘၣ်ဆိၣ်ဂ့ၤန့ၣ် နတၢ်အိၣ်မူန့ၣ် ဟ့ၣ်လီၤလၢယွၤကီမၤန့ၢ်ဖး ပျီဖဲ, နမ့ၢ်စးလီၤလၢနတၢ်အိၣ်မူပူၤပျီဖဲကတၢၢ်ဒီး နဘၣ်ဟ့ၣ်လီၤနတၢ်အိၣ်မူလၢကစၢ်ယွၤ ကိးမုၢ်နံၤဒဲး, ဒီးနမ့ၢ်စးလၢနတၢ်အိၣ်မူလၢဘၣ်ဆိၣ်ဂ့ၤဒိၣ်န့ၢ်အဒိၣ်န့ၢ်န့ၣ် စ့မၤယွၤတၢ်ဖံးတၢ်မၤ လၢတၢ်အိၣ်မူပူၤ, တၢ်လၢအိၣ်ဒီးပှၤခဲလၢာ်န့ၣ်ယွၤတၢ်လီၤ. ဖဲလဲၣ်တမံၤလဲၣ်လၢပကဟ့ၣ်လီၤကပီၤကယွၤလၢပတၢ်အိၣ်မူစ့မၤယွၤတၢ် လၢပတၢ်အိၣ်မူပူၤ လၢပကျဲပကျိၤဒၣ်ဝဲ, မ့ၢ်န့ၣ်ကဲတၢ်လၢဒိၣ်ဒိၣ်မးလၢတနံၤညါန့ၣ်လီၤ. မ်ယွၤအိၣ်ဒီးပှၤ အကတၢၢ်တခါန့ၣ်န့ၣ် တဲဒၣ်ကစၢ်ယ့ၣ်ၡူးခရံာ်ဒိၣ်စ့ၢ်ကီးလၢတၢ်ဘၣ်ပှၤကညီအသး, တၢ်လၢတၢ်ဘၣ်ပှၤကညီအသးန့ၣ်န့ၣ် ကီဒိၣ်မးက့ၤအီၤ ပှၤကညီလၢ ကအိၣ်မူဘၣ်ယွၤအသး ပှၤကညီအသး, ကစၢ်ယ့ၣ်ၡူးခရံာ်ဟဲလီၤလၢချၢဃံန့ၣ် ပှၤအဲၣ်အီၤရၣ် ပှၤကွၢ်တမူဒီးအိၣ်အီၤဒီးက့ၤ, အန့ၣ်အဃိန့ၣ်န့ၣ် ပတၢ်အိၣ်မူတနံၤအံၤဒ်န့ၣ်က့ၤ ယဆိကမိၣ်ပှၤအိၣ်တဘျုးကညးလၢအဲၣ်ပှၤ ဒီးကွၢ်ပှၤမုာ်, ပှၤအိၣ်ဒ့အိၣ်ဂီၢ်ဒ်လၢ တနံၤအံၤန့ၣ် အတအဲၣ်ပှၤဘၣ်, ဘၣ်န့ၣ်တဲပတၢ်ကတိၤဘၣ်, ဘၣ်ပတဲတၢ်ဖးဆူၣ်ဖးဆါဘၣ်. အဃိန့ၣ် ပှၤကညီဘၣ်ဂၤန့ၣ်န့ၣ် အဟးကျဲမုၢ်ခိၣ်လၢပှၤကွၢ်တဖီဘၣ်မဲာ်, ဘၣ်တဲ ကွၢ်ဒီးဘၣ်ဖီကမဲာ်နီတစဲးလဲၣ်, တဲဘၣ်တၢ်ကနၣ်တမုာ် အဟးကကွၢ်တဂ့ၤ အနံၤကနၣ်တမုာ်, ပှၤကညီဘၣ်ဂၤန့ၣ် ဒ်န့ၣ်အိၣ်ဒီးက့ၤ. အဃိတနံၤအံၤတဘၣ်မတၤလၢအမၤစဲလဲၣ် ယဆိကမိၣ်အါဘျီန့ၣ် လၢပတၢ်အိၣ်မူပူၤန့ၣ် ပဘၣ်ကျဲးစၢးအိၣ်မူလၢဘၣ်မဲာ်ဘၣ်နါပှၤဂၤက့ၤ, နဘၣ်ကဲခး นิสัยส่วนตัว နီၤ, တၢ်ကိးတဘျုးမံၤလၢ ပကတဲနၤလၢ နဂၤနနိၣ်ဖဲတၢ်မုာ် ဘၣ်ပှၤတမုာ်ဧါ မၤစှၤလီၤက့ၤ, နဂၤနတီလၢပှၤခံပှၤလိၤကဲ မၤစှၤလီၤက့ၤ, မ့ၢ်ဧါ, နဂၤန့ၣ် နဟးလၢကျဲလၢပူၤန့ၣ် နမၤ နစံၣ်နကိၣ်နစးမၤစှၤလီၤက့ၤ, အဃိဒ်သိးနကအိၣ်မူလၢပှၤကညီကွၢ်ဝဲဂ့ၤဂီၢ်န့ၣ် ပကဘၣ်အိၣ်မူလၢ တဘျုးဘျီပှၤကဝံဖးဝံစၢ်နဂ့ၢ်နကျိၤတကျါန့ၣ် နဘၣ်မၤလီၤစှၤက့ၤ, ဒ်သိးကကဲထီၣ်တၢ်လၢပှၤဂၤကွၢ်ဘၣ်ဆၣ်, မ့ၢ်နမၤလၢပှၤဘၣ်ဆၣ်ခဲလၢာ်တသ့ဘၣ်, တုၤဒၣ်လၢတၢ်ဖံးတၢ်မၤအပူၤအဃိန့ၣ် လၢညါန့ၣ် ယကဲ ผู้ใหญ่บ้าน န့ၣ် ယမၤတၢ်လၢဟံၣ်လၢဃီန့ၣ် ယဆိကမိၣ်မၤဖးဂ့ၤလံ, ပှၤတဘျုးဂၤဒ် ကွၢ်ဝဲတဂ့ၤဒံးဘၣ်, ပှၤတဘျုးဂၤဒ် ပကြၢးန့ၣ်ရ့ဖးအိၣ်ဒီးက့ၤ, တုၤလၢပက့ၤမၤတၢ်လၢ သူၣ်ဒီးသးဒီးဖံးတၢ်မၤ ဒ်သိးတၢ်အိၣ်ဖှိၣ်ဒီးဖံးတၢ်မၤ, တၢ်အိၣ်ဖှိၣ်အဲၣ်ပှၤရၣ်ဒိၣ်မး, ကိးဒ်ပူၤဂၤပူၤဂၤဒ်လၢကတဲပှၤ, ဘၣ်ဘျီန့ၣ် ပှၤဟဲက့ၤတဲပှၤ ပှၤန့ၣ်တဲနၤဒ်န့ၣ် ပှၤန့ၣ်တဲနၤဒ်န့ၣ်, ဆိကမိၣ်တမံၤတလၢ်ဂ့ၤန့ၣ်န့ၣ် ပကဘၣ်ကျဲးစၢးအိၣ်မူ ဒ်သိးဒီးပှၤဂုၤပှၤဂၤ ကထံၣ်ပတၢ်အိၣ်မူဒီးကဲဘျုးကဲဖှိၣ်, ဒီးပကအိၣ်မူလၢတၢ်ဘၣ်ပှၤကညီအသးန့ၣ် အိၣ်မူလၢကဲဘျုးကဲဖှိၣ်လၢပှၤအါဂၤအဂီၢ်လီၤ. ယတၢ်အိၣ်မူကိးမံၤဒ်န့ၣ် ယဖးလၢသးန့ၣ် ယကဲ คนสาธารณะ, တဘျီဘျီန့ၣ် ယတၢ်အိၣ်မူန့ၣ် ယ ชีวิตส่วนตัว တအိၣ်လၢၤ, ဒီနံၤဒီနံၤ ဘၣ်တနံၤန့ၣ် လီၤဂာ်မ့ၢ် အိၣ်က့ၤလၢတၢ်မၤအဂီၢ် အိၣ်က့ၤလၢပှၤအါဂၤအဂီၢ်, အါတက့ၢ်လၢယကဲ คนสาธารณะ လၢတၢ်မၤအပူၤ, ပှၤလိၣ်ဘၣ်စိပှၤ ပှၤလိၣ်ဘၣ်ကီပှၤ, အဃိန့ၣ် တဘျုးဘျီန့ၣ် ယတဲနၤ ပဝဲလၢ ส่วนตัว ဒၣ်ဝဲလၢပကစၢ်ကဟးဂီၤကက့ၤဂီၤတဘျီတအိၣ်လၢၤ, မ့ၢ်တဘၣ်နီတမံၤ, ပဖးလီၤပသးလံ, လၢယၤန့ၣ် ကကဲထီၣ်ပှၤလၢကဲဘျုးလၢပှၤဂီၢ်မ့ၢ်စ့န့ၣ် ပကလဲၤ, ကဲဘျုးလၢပှၤဂီၢ်မ့ၢ်စ့န့ၣ် ပကမၤ, တၢ်ဒိတၢ်န့ၣ် မ့ၢ်ကဲထီၣ်တၢ်ဘျုးတၢ်ဖှိၣ်လၢယွၤတၢ်မၤအဂီၢ်န့ၣ် ပကလဲၤလီၤ, အယံာ်အဘူၣ် ပကလဲၤ, တဘျီဘျီန့ၣ် လီၤဘှံးလီၤတီၤ တမီၢ်လဲၣ်နာ်က့န့ၣ် ပဂံၢ်ပဘါမူဒ်လၢယွၤဟ့ၣ်ပှၤ ပကမၤ, အန့ၣ်ပဖးလီၤပသးဒ်န့ၣ်, ပခုထီၣ်တဘျီညါန့ၣ်န့ၣ် ပမ့ၢ်ကဲဘျုးကဲဖှိၣ်လၢပှၤဂီၢ်, ပမ့ၢ်ကဲဘျုးကဲဖှိၣ်လၢယွၤတၢ်မၤအဂီၢ် ယဆိကမိၣ်ဒီး ပသးခုကျါ လၢပကစၢ်ယွၤစူးပှၤ, အဃိန့ၣ် ပတၢ်အိၣ်မူကိးနီၢ်ဂၤဒဲးတနံၤ ဒ်သိးပကအိၣ်မူလၢတၢ်ဘၣ်ယွၤအသးဒီးပှၤကညီအသးန့ၣ် ပကကဲထီၣ်ပှၤလၢ အိၣ်မူဒီးကဲဘျုး လၢပှၤအါဂၤအဂီၢ်, ခီညီတၢ်အိၣ်မူဒၣ်ဝဲ တမ့ၢ်လၢကစၢ်အဂီၢ်တဂၤဘၣ်, ပှၤဘၣ်ဂၤန့ၣ်အိၣ်မူထဲကစၢ်အဂီၢ်လီၤ, မ့ၢ်ပှၤဂီၢ်န့ၣ် တဟ့ၣ်တစ့နီတဆံးကဲဘၣ်, အိၣ်ဒီးက့ၤန့ၣ် ပကိးလၢ ပှၤဖးထီၣ်ထီသး ပကိးလၢ คนเห็นแก่ตัว นะครับ အဃိန့ၣ် ကဲတၢ်လိၣ်ဒိၣ်မး ဒီးယထံၣ်ဒီး ပှၤတဘျုးဂၤညါက့ၤ ပှၤလၢကဲ คนสาธารณะ န့ၣ် ရၣ်ဒိၣ်မးက့ၤ, တၢ်ဖဲလဲၣ်တမံၤလဲၣ်ဒုး ဟ့ၣ်အီၣ်ပှၤ ဖဲလဲၣ်တမံၤလဲၣ်ဒုး ပှၤလၢတမံၤလၢ်န့ၣ်နီၤ တၢ်ခွဲးတၢ်ယာ်န့ၣ် ပကိးလၢ အိၣ်မူလၢကဲဘျုး မၤတၢ်တစ့နီတမံၤအဒိၣ်အါန့ၣ် ကပၤန့ၣ်ကဲ တၢ်အိၣ်ဖှိၣ်သရၣ် တုၤတနံၣ်ညါန့ၣ် ပှဲၤထီၣ်နံၣ် 60 လီၤ, အနံၣ် 60 လၢအကဲတၢ်အိၣ်ဖှိၣ်သရၣ်န့ၣ်, ပကပၤန့ၣ် အဝဲဒၣ်န့ၣ် ဘၣ်စံးဘၣ်တလီၤဆံးနီၤ ခီညီ ကဲတၢ်အိၣ်ဖှိၣ်သရၣ် ကလၢ နံၣ် 1966 နံၣ် တုၤလၢတနံၤညါကထီၣ်စီၤန့ၣ် အနံၣ် 60 စးဝဲန့ၣ် စးဖးလီၤစးတၢ်အိၣ်မူပူၤန့ၣ် စးဖးလီၤစးတၢ်အိၣ်မူ စးတၢ်အဲၣ်တဘျုးလီၤ, တၢ်အဲၣ်တဘျုး မ့ၢ်အိၣ်လၢစ့ၢ်ခီၣ်ထံးဒီး ကကဲဘျုးကဲဖှိၣ်ဝဲလၢစ့ၢ်တထူၣ်န့ၣ်အဂီၢ် ကဲပှ့ၤတဒိၣ်တဆံး မ့မ့ၢ်လၢ နီၢ်ခိနီၢ်ခီတမီၢ်ဂီၢ်ထီၣ်နအုၣ်တဘှါ မ့ၢ်တဲဒီးတၢ်စူးပူၤဒီး ကကွံတဂၤတစဲးဒ်န့ၣ်မး အဝဲစးဖးလီၤစးတၢ်အိၣ်မူဒ်န့ၣ် ဖးလီၤ ဒိးလီၤစးလၢတၢ်အိၣ်မူတၢ်အဲၣ်တဘျုးလီၤလီၤ. ဘၣ်ဆၣ်ဒီးပထံၣ်လၢ အနီၢ်ကစၢ်ဒၣ်ဝဲ ယထးနါလၢယကဲအဖိခွါ အဃိန့ၣ်ထီဘိန့ၣ် ကန့ၢ်ဘၣ်တၢ်ဂံၢ်တၢ်ဘါလီၤဒိၣ်မး လၢယမၤယွၤတၢ်တနံၤညါစ့ လၢယလဲၤတုၤတနံၤညါစ့န့ၣ် ယပာ်န့ၣ်လီၤ. အကဲဒိၣ်တဲာ်လၢပဂီၢ် ဒီးကဲ တၢ်ကွၢ်ဒိၣ် ဒိၣ်တဲာ်လၢပဂီၢ် တၢ်ကွၢ်လၢပဂီၢ် အဃိန့ၣ်တနံၤညါ ကၠိဒီးတၢ်ဂံၢ်တၢ်ဘါခီဖျိလၢယပာ်စိၤလိယၤ ဒီးယဖီၣ်ခံဒီးယမၤကစၢ်ယွၤတၢ်ဖံးတၢ်မၤ ဒီးအဝဲကဲပှၤတဂၤလၢ တမ့ၢ်ဖံးမ့ၢ်ဖးလၢပှၤနီတဂၤဘၣ် ဒီးကဲပှၤတဂၤလၢ အိၣ်မူလၢကဲဘျုးလၢပှၤအါဂၤအဂီၢ်စ့ၢ်. အဃိန့ၣ်တနံၤညါန့ၣ် ဒီပုၢ်ဝဲၢ်ဧၢ နကဒိၣ်ထီၣ်လၢလၢပှဲၤပှဲၤလၢယွၤခီၣ်ထံးမဲာ်ညါစ့န့ၣ် တၢန့ၣ်န့ၣ် နကဘၣ်ဒိၣ်ထီၣ်လၢ အိၣ်ဒီးတၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့န့ၣ်ဃုအီၤ ယနီၢ်ကစၢ်ဒၣ်ယဲဒ်န့ၣ်က့ ပအိၣ်လၢညါန့ၣ် ပတန့ၢ်မၤလိဘၣ်တၢ် မူစံမူနီၢ်လၢကၠိပူၤဘၣ်. ပမၤလိလၢညါ fiber ခးန့ၣ်တုၤ ပီၢ်စံလီၤ. ဝံၤလီၤခံပမၤလိက့ၤတၢ် ခွဲးလ့ခွါလး လၢညါမဟါယထံၣ်ခူအ့မနီၤ ခူအ့ တၢ်ယဲလၢညါ ယကဲစံးကၢ်ကီၢ်စီၣ်နီၤလီၤလီၤ ယမၤလိလီၤခွဲးလ့ခွါလး တမ့ၢ်ဖးလံဖးလဲၢ်ဘၣ်. ဘၣ်ဆၣ်ဒီး ပဃုနၢ်ပၢၢ် ဒ်သိးဒီးပကမၤလိတၢ်အဂီၢ် ယတဲဘျုးလီၤ ယတမ့ၢ်ပကရၢၢ်စးဘၣ် ယန့ၣ် ယလ့အုၣ်စးတဘျုးဘ့ၣ်ညါ လံဖျိကၠိန့ၣ် အဘ့ၣ်လၢဒီဆံလီၤတဲဒၣ် ယဖျိကၠိတဘျုးတီၤညါ အိၣ်ဒီးလ့အုၣ်စးတဃံး တမ့ၢ်ကါခီဘၣ် နတဲယကါခီနဟါကၠိတမ့ၢ်ဘၣ် ယလ့အုၣ်စးအိၣ် တဲဒၣ်လၢ ပရိယါတြံအိၣ် ပရိယါထိခံဘ့ၣ်အိၣ် ပရိယါအ့ၣ်အိၣ် န့ၣ် ဘၣ်မတၤလၢ ယတဲတခီန့ၣ် တမ့ၢ်ပကရၢၢ်စးန့ၣ် ကတဲလၢန့ၣ် ပကရၢၢ်စးကီၢ်နီၢ်ခုတမ့ၢ်ဘၣ်နီၤ. အဃိန့ၣ် ပဃုသ့ၣ်ညါ ဒ်သိးဒီး ပကန့ၢ်ဘၣ်တၢ်သ့ၣ်ညါနၢ်ပၢၢ်တဖၣ်လၢတၢ်အိၣ်မူပူၤ အဃိန့ၣ် ပကစူၢ်အီၤ ဒ်သိးကကဲဘျုးကဲဖှိၣ်လၢယွၤအဂီၢ်လီၤ. အဃိန့ၣ် ပအိၣ်ဒီးတၢ်ကူၣ်ဘၣ်ကူၣ်သ့ နီၢ်ခိတၢ်ဒိၣ် ယဆိကမိၣ်ယဒိၣ်ထီၣ်န့ၣ် ဒိၣ်တၢ်ဂ့ၤလၢယွၤတ့လီၤန့ၣ်လီၤ. ပှၤဂုၤပှၤဂၤမ့ၢ်တဲဝဲ နပျုၤဖးဒိၣ် နမဲာ်စးတီၤယူၤလၢ န့ၣ်န့ၣ် ယစးတၢ်ဂီၤနီတစဲးဘၣ် ယတဲကဒါ ယစးကရၢလၢနတဲဒ်န့ၣ်န့ၣ် ခီညီနစိၤကယၤဒ် မ့ၢ်ယၤ အဃိတဂီၤညါန့ၣ် ကယွၤကထဲကတီၤပတၢ်အိၣ်မူတဂၤဒီး ယနီၢ်ခိဒၣ်ဝဲ ယကဲပှၤတဂၤလၢ ကထဲကတီၤလီၤစါက့ၤ မ့ၢ်ဟးန့ၣ် တၢ်ကူတၢ်သိး မတၤပလီၢ်ပဒီက့ၤယၤန့ၣ်မး ဘျီ ယဖိအမိၢ်န့ၣ် တဲယၤထီဘိက့ၤ နဘျီစီဆ့ကၤစီဘ့ၣ်ပျံၤအီၤ မ့ၢ်ထီၣ်လၢပှၤမဲာ်ညါ အတဲတဘျုးမံၤမး ပကကျဲးစၢးမုၢ်နီၢ်က့ၤ ဘၣ်မ့ၢ်ဟးကထံၣ်လၢ အါတက့ၢ်လၢယပူၤထါန့ၣ် တဃံးဒံးဘၣ်ဂၤတဲဝဲက့ၤနီၤ န့ၣ်ဂၤန့ၣ် တၢ်လီၤဂ့ၤစါနီၤ ဆိကမိၣ်ကဲယွၤအခ့အပှၤ မၤတၢ်လၢ ပှၤဂုၤပှၤဂၤအဂီၢ် ဆိကမိၣ်ဒီး ဒ်သိးဟဲကီၢ်ခီညါ ဟဲကီၢ်ခီ ပလီၤဃၢလီၤဃီ ဘၣ်ဂၤန့ၣ် ဆိကမိၣ်တဘျုးက့ၤ တဲဝဲန့ၣ် နမၤတၢ်ဖးမုၢ်ညါ လၢပမၤစ့ၢ်တဖၣ်န့ၣ် လၢယွၤလၤကပီၤအဂီၢ်လီၤ. တမ့ၢ်လၢ ပမၤဂ့ၤလီၤပသး တမ့ၢ်လၢ ပမ့ၢ်ပှၤပကြၢးဘၣ်ဘၣ်. အဃိန့ၣ် မၤဒ်လဲၣ်လၢယွၤလၤကပီၤဖျါအဂီၢ် ယစိလိာ်တၢ်အိၣ်ဖှိၣ်သရၣ်ဒ်န့ၣ် ကိးဂၤဖး နမ့ၢ်ထီၣ်ဆှၢဘူၣ်ဆှၢဘါန့ၣ် လီနဃၢနဃီတဃံးဒံး နတဘၣ် ကဲဖုၣ်ထီနဆ့ကၤ နတဘၣ် မၤနသးမုာ်ရုၢ်မုာ်တုၤ မၤလၢကြၢးဒီးယွၤအခ့အပှၤန့ၣ် အန့ၣ် ထးနါလၢကၠိလၢကရၢမိၢ်ပှၢ်အိၣ်န့ၣ် ယကဲသရၣ်သမါကရၢခိၣ်န့ၣ် ကဂ့ၤဘၣ်တၢ်အိၣ်ဖှိၣ်ထီဘိလီၤ. တၢ်အိၣ်ဖှိၣ်သရၣ်တဖၣ်န့ၣ် နမ့ၢ်အိၣ်လၢပှၤမဲာ်ခိၣ်မဲာ်ညါ နမ့ၢ်ဘၣ်မူဘၣ်ဒါမ့မ့ၢ်န့ၣ် မၤတဃံးဒံးဖိ ဘၣ်ဂၤထီၣ်လၢပှၤမဲာ်ညါန့ၣ် စီၤစၢယုၢ်တဘ့ၣ် ဒီး တစဲးအစ့ ဘၣ်ဆၣ်ဒီး နဘၣ်ဆိကမိၣ်လၢကဟဲက့ၤကစၢ်ယွၤ အကဲနီၢ်ခိတၢ် ပှၤထံၣ်ဃုတထံၣ်ဃုတသ့ၣ်ညါဘၣ် ယဲန့ၣ် ဘၣ်ဂၤန့ၣ် สบายสบาย တၢ်ဒၣ်ခဲန့ၣ် ခိၣ်ယုၢ်တမံၤ နကထံၣ်လၢ သရၣ်ဒီးနီၢ်နၢ်ထ့ၣ်ရဒၣ်ဆၣ်န့ၣ်နီၤ ထီၣ်လၢပှၤမဲာ်ညါန့ၣ် စီၤစ့ကၤတခူလါတဘ့ၣ် ဆွံလီၤစ့ကၤရ့ၣ်ဘျီနီၢ်မ့ၢ်ပျါလီၤဒ်န့ၣ် စ့ယမး စ့လၢနဂီၢ်ဒၣ်ဝဲ ဘၣ်ဆၣ်လၢယဲယဂီၢ်န့ၣ် ယကွၢ်န့ၣ် การให้เกียรติพระเจ้านี่สำคัญกว่า အဃိန့ၣ် ဆိကမိၣ်လၢနီၢ်ခိနီၢ်ခီကဲတၢ်လိၣ်ဒိၣ် အဃိန့ၣ် တမ့ၢ်လၢပကြၢးလီၤသးဘၣ် တမ့ၢ်လၢမၤဂ့ၤလီၤသးဘၣ် ဘၣ်ဆၣ်ဒီးဟ့ၣ်လၤကပီၤကစၢ်ယွၤလီၤ. အၤမ့ၣ်. ဒီးဝဲဒ်န့ၣ်ကိးဂၤဒဲး ပကဘၣ်အိၣ်မူဒီးဒိၣ်ထီၣ် ဒ်သိးဒီးပကလဲၤဆူတၢ်လၢတၢ်ပှဲၤပူၤန့ၣ် ခီန့ၣ် ပကစးထီၣ်တၢ်အိၣ်မူလၢနီၢ်ခိနီၢ်ခီတၢ်ဒိၣ်ထီၣ် လၢတၢ်ကူၣ်ဘၣ်ကူၣ်သ့လၢသူၣ်လၢသးစ့ၢ်ကီး ပကဘၣ်ဒိၣ်ထီၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးနီၢ်ဂၤဒဲး, ဆိကမိၣ်ခရံာ်အိၣ်ဖျဲၣ်လၢတဂီၤညါလီၤ. ခရံာ်အိၣ်ဖျဲၣ်န့ၣ်လၢတဂီၤညါ, ကးလၢအိၣ်ဖျဲၣ် ကးထီၣ်လၢကတီၤ တုၤလၢဒိၣ်ထီၣ် ကနၣ်စ့ၢ်ပှၤတုၤလၢယွၤကလုၢ်ကထါ ကကဲထီၣ်တၢ်ဆိၣ်ဂ့ၤ လၢနၤဒီးပှၤသ့ၣ်တဖၣ်အဂီၢ်တဂီၢ်ညါ ကနၣ်စ့ၢ်ပှၤတုၤလၢ ကစၢ်ယ့ၣ်ၡူးခရံာ်ဒိၣ်ထီၣ် ပှၤပကဒိၣ်ထီၣ်က့ၤ အၤမ့ၣ်. ကစၢ်ယ့ၣ်ၡူးခရံာ်ဟူးဂဲၤဒ်လဲၣ် ပကဟူးဂဲၤဒ်န့ၣ်က့ၤ အဂ့ၢ်လဲၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်လံလၢပတၢ်အိၣ်မူပူၤ အဃိန့ၣ် မ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆၢက့ၤလီၤတနံၤအံၤ ကဲဆၢကဒီးဝဲကိးနီၢ်ဂၤဒဲးလၢတၢ်သူၣ်ခုသးခု တၢ်သူၣ်မံသးမုာ် တၢ်ဒိၣ်ထီၣ်ထီထီၣ်ဒီးကစၢ်ယွၤ ကိးမုၢ်နံၤဒဲးန့ၣ်တက့ၢ်. အၤမ့ၣ်. လၢဂီၤနံၤန့ၣ် နံၤလၢ လၢဂီၤနံၤ ပကတဲဘၣ်ဃးဒီး တၢ်လီၢ်လံၤ, တၢ်လီၢ်လံၤ မ့ၢ်လၢဘၣ်ထံနုၤန့ၣ် ပကတဲဘၣ်ဃးဒီးတၢ်စီ ปีนี้มีผู้พิชิตพระคัมภีร์กี่คนครับ เนี่ย อาจารย์ ที่ผมรู้ตอนนี้มีสามคนแล้วนะ ဆၢဂၤလံ ဒီပုၢ်ဝဲၢ် ဆှၢလီၤမံနီၤ, နတကွဲးလီၤဖဲတဘၣ်န့ၣ် မ့ၢ်ကွဲးယၤလၢ Facebook တဝီပူၤန့ၣ်, လၢ Messenger ပူၤန့ၣ်နီၤ, Messenger ပူၤန့ၣ် နဆှၢယၤနမံၤ လၢထံယူၢ်နီၤ, ဖးလၢယဆှၢမဟါလၢ တီၢ်ဖိသၣ်ပှၢ်နီၤ, လၢ ဖီနံရၤနီၤ, ဒီးဖိပၢ်ခံဂၤစးဖးဖျိလံ, အိၣ်ဒီးဒၢဝ့ၢ်နီၣ်တဂၤက့ၤ လၢမဲၢ်လဲၤကျိန့ၣ်, တနံၤညါဆၢဂၤန့ၣ်လၢမဲၢ်လဲၤကျိန့ၣ်မး, လၢတီၢ်ဖိလၢဘၣ်ဆိၣ်ဂ့ၤန့ၣ်နီၤ, ขอส่งรายชื่อหน่อยนะครับ ဆၢဂၤ မ့ၢ်လၢကးဃၢၤန့ၣ် မဟါအိၣ်ဒီးဖဲလဲၣ်တဂၤလဲၣ်, တအိၣ်တန့ၢ်ဘၣ်နီၤ, ဆှၢဘၣ်နမံၤတထံၣ်နီၤ, စရၣ်ထံ ကဆူၣ် โทรศัพท์တကွံာ်တလၢလံ, တဝဲန့ၣ် ปัญหา တဝဲ โทรศัพท์ โทรศัพท์ကမၤလီၤ ต้องใส่ ကစၢ်လံ စရၣ်စီၤရဲၣ်န့ၣ် ယဆိကမိၣ် အဝဲဒၣ်န့ၣ် တဲတၢ်ကျါထီဘိ ဟးစိာ်လိာ်တၢ်တဲဘၣ်ဃးဒီးတၢ် ให้เกียรติสถานที่နီၤ တၢ်ဘူၣ်တၢ်ဘါလီၤ. အဝဲန့ၣ်ကဲပှၤတဂၤလၢ စိာ်လိာ်တၢ်က့ၤဘၣ်အံၤ ယမၤလိာ်တၢ်လီၤလၢညါက့ၤ စိာ်လိာ်တၢ်ဝဲတဲဖျိလၢ ယံၤတၢ်စံးတၢ်ကီးန့ၣ် တဲဒၣ်နီၤ ကဲယွၤခ့ယွၤပှၤန့ၣ် ပှၤကွၢ်ဘျီန့ၣ် ထီၣ်လၢပမဲာ်ညါ မဲာ်ကဲဘူးလၢ စဘၣ်ဒီလၣ်ဒ်တဲဝဲဒၣ်လၢပံၤလီၤ တဲဒၣ်မၤတဃံးဒံး ဘၣ်ဒၣ်ဒ့ဖိဝဲဆူၣ်ထီၣ်ဒီးလီၤကဲရီၣ်လၢ တရံးတဃံးဒံးန့ၣ် ကစၢ်လံန့ၣ် စိာ်လိာ်တၢ်မုၢ်နီၢ်တၢ်ဂ့ၤဝဲ အဝဲဒၣ်နဲနွဲဒိၣ်မး ဘၣ်ဃးဒီးတၢ်ဟ့ၣ်လၤကပီၤကစၢ်ယွၤနီၤ ขอบคุณพระเจ้าให้เราเติบโตในการอ่านพระคัมภีร์ การร้องเพลงสรรเสริญพระเจ้า ให้เติบโตในการแสวงหา ขอบคุณพระเจ้า คนชอบธรรม เรียกอะไร คนชอบธรรมเท่าพื้นซื่อ คนชังเรา ฟ้า นั้นโต โดนตัดไร้เลย ช่วงนี้มีการเลือกตั้งท้องถิ่น มีการแตกแยกมากในคริสตจักร ในเรื่องนี้เฉพาะเงินซื้อได้ทุกอย่าง ขออธิษฐานเผื่อด้วย นะ อันตรายนะครับ ช่วง เชื่อเลือกตั้งนี่เนาะ လၢပှၤခရံာ်ဖိကျါန့ၣ် တမုာ်သးခုနီၤ ကဲဘၣ်ဃးဒီးကးဆံးဆံးဆဲးဆဲးန့ၣ်နီၤ စရၣ်ဃ့ဘါထုကဖၣ်တၢ်လၢ စံရၣ်နံမိၢ်အဂီၢ်ခဲအံၤန့ၣ် အခီဘိဆါ တဘျုးနံၣ်လံ OK နီၤ โทรศัพท์ด้วย ฝากการแบ่งปันเย็นนี้นะ ที่จุดประกาศบ้านอ่อน ที่ลำปาง OK เนาะ เจ้าสัตย์ที่สุดเนาะ ขอบคุณพระเจ้า ขอบคุณอาจารย์ที่สัตย์ซื่อนะ ทุ่มเทในการรับใช้พระเจ้า ขอบคุณมากครับ အံၤဒ်ပၢၢ်ဒီး တပကတိလၢၤဘၣ် โทรศัพท์ ခံဒိတပကတိလီၤညါ မၤလၢကလဲၣ် ယကွၢ်တဖျါလၢလၢၤဘၣ်နီၤ ယကဘါထုကဖၣ် ခီယကကွၢ်ခဲခီနီၤ မ့ၢ်ယွၤခ့ပှၤအိၣ်ဖဲတဖၣ်နီၤ ဘါထုကဖၣ်တၢ်ဂ့ၢ်လၢဒီပုၢ်ဝဲၢ်ကွဲးလီၤဝဲနီၤ ကွၢ်စ့ၢ်ကီး ယတၢ်ဒုးတလဲၤလၢၤဘၣ် มันเขียนไม่ไปละ OK ပကဘါထုကဖၣ်ကစၢ်ယွၤနီၤ. ပၢ်စီဆှံယွၤ တၢ်ဘျုးတၢ်ဖှိၣ်ဒိၣ်မးတဂီၤညါအံၤ စံးဘျုးယွၤအဘျုးအဖှိၣ်လၢပန့ၢ်မၤလိစ့ၢ်ကီးယွၤနကလုၢ်ကထါ ဘၣ်ဃးဒီးကစၢ်ယ့ၣ်ၡူးခရံာ်တၢ်ဒိၣ်ထီၣ် အိၣ်ဖျဲၣ်လံ ဒိၣ်ထီၣ်လံ. အဃိန့ၣ်မၤယွၤတၢ်ဖံးတၢ်မၤလီၤ. အဃိန့ၣ်တဂီၤညါ ပတၢ်အိၣ်မူဒ်န့ၣ်စ့ၢ်ကီးလီၤ. ပမ့ၢ်တဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်လၢပဂီၢ်, ပမ့ၢ်တဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်လၢပပူၤ, ကစၢ်ယ့ၣ်ၡူးခရံာ်ကဘၣ်ဒိၣ်ထီၣ်လၢပတၢ်အိၣ်မူပူၤ, ပှၤစ့ၢ်ကီး ပမ့ၢ်တဲလၢပကဲယွၤဖိယွၤလံၤ အိၣ်ဖျဲၣ်လၢယွၤအပူၤ ပကဘၣ်ဒိၣ်ထီၣ်က့ၤ ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢနီၢ်ခိ ဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့ ဒိၣ်လၢတၢ်ဘၣ်ယွၤအသး အဃိန့ၣ် ပတၢ်အိၣ်မူဒ်န့ၣ်စ့ၢ်ကီးလီၤ. ပကြၢးဒိၣ်ထီၣ်ဒ်န့ၣ် လၢပတၢ်အိၣ်မူတနံၤဂီၢ်တနံၤဂီၢ်အဃိန့ၣ် ပာ်စၢၤပယီၤ တဂီၤညါ ပလိၣ်ဘၣ်တၢ်ဟ့ၣ်ဘါ ပလိၣ်ဘၣ်တၢ်ပၢတၢ်ဆှၢလၢကစၢ်ယွၤအအိၣ် လၢယွၤနကဟဲလီၤဒီး ဆိၣ်ဂ့ၤက့ၤ ပတၢ်အိၣ်မူကိးနီၢ်ဂၤဒဲး ပနာ်စ့ၢ်ကီးတၢ်လၢ ကစၢ်ယွၤနကဆၢဆါထီၣ်ပခံ ဟ့ၣ်ဂံၢ်ဟ့ၣ်ဘါပှၤလၢပကဒိၣ်ဒီးကစၢ်ယွၤကိးမုၢ်နံၤဒဲး ပၢ်ယွၤအိၣ်ဒီးပှၤဒီးမၤစၢၤတနံၤညါအံၤ ပှၤကညီန့ၣ်ဒိၣ်ထီၣ်ဒ်နီၢ်ခိနီၢ်ခီလီၤ. ဃုထဲနီၢ်ခိနီၢ်ခီ အီၣ်အီတၢ်ထဲနီၢ်ခိနီၢ်ခီ ဘျဲအီၣ်ဘျဲအီလီၤ ဘၣ်ဆၣ်လၢသူၣ်လၢသး လီၤမိၢ်လီၤမဲ လၢသူၣ်လၢသးဒိၣ်တၢ် ဆွဲတန့ၣ် ဆွဲခီၣ်တန့ၣ် တၢ်ဟဲခုဒီးသးတနံၤညါ လၢတၢ်အိၣ်ဖှိၣ်အပူၤ လၢပှၤခရံာ်ဖိဒူၣ်ဖိထၢဖိအကျါအဃိန့ၣ် တဂီၤညါအံၤ ကစၢ်ယ့ၣ်ၡူးခရံာ်ဒိၣ်ထီၣ်လံ. မ်ပှၤဒီးနၤပတၢ်အိၣ်မူပူၤကိးနီၢ်ဂၤဒဲး ကစၢ်ယွၤနကဆိၣ်ဂ့ၤပှၤ ဒ်သိးပကဒိၣ်ထီၣ်အါထီၣ်လၢယွၤအပူၤ ပမ့ၢ်တဒိၣ်ထီၣ်ဘၣ်န့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်မၤသးအါမံၤ လၢဟံၣ်ဖိဃီဖိစ့ၢ် ကဲထီၣ်က့ၤတၢ်တမုာ်တပၢၤဘၣ်. အဃိန့ၣ် ဆၢကတီၢ်န့ၣ် ဒီပုၢ်ဝဲၢ်ဆှၢထီၣ်တၢ်ထုကဖၣ်ယုၢ်စ့ၢ်ကီး လၢတဂီၤညါန့ၣ် တၢ်လီၢ်အါပူၤ ကဘၣ်ဃုထၢက့ၤခိၣ်နၢ် ဒ်သိးဒီး အပတီ นายก မ့ၢ်ဂ့ၤ ဒီး สมาชิก မ့ၢ်ဂ့ၤ ဒီးအိၣ်ဒီး ဘၣ်တတီၤတီၤန့ၣ် ဘၣ်ဃုထၢက့ၤ สจ လၢအလီၤဃိ တတီၤန့ၣ်ကဘၣ်ဃုထၢလၢ สส တယံာ်ဘၣ်န့ၣ် အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်လၢပဘၣ်ကိၢ်ဒိၣ်ကတၢၢ်န့ၣ် ပှၤလၢ စူးကျိၣ်စူးစ့ ဒီးတၢ်အိၣ်ဖှိၣ်ဖိဃံကျိၣ်ဃံစ့တဖၣ်န့ၣ် အဃိန့ၣ်ကဲထီၣ်တၢ်ကိၢ်တၢ်ဂီၤလၢ တၢ်လီၤမုၢ်လီၤဖး ကဲထီၣ်က့ၤတၢ်တမုာ်တပၢၤလၢတၢ်အိၣ်ဖှိၣ်ပူၤအိၣ် အဃိန့ၣ် ပနာ်စ့ၢ်ကီးတၢ်လၢကစၢ်ယွၤနကအိၣ်ဒီးတၢ်အိၣ်ဖှိၣ်ကိးဖုဒဲးလၢ တၢ်ဃုထၢတဘျီဒီးတဘျီန့ၣ် ဒီးအဝဲသ့ၣ်တဖၣ်ကအၢၣ်လီၤတူၢ်လိာ် တၢ်လၢအကဟဲထီၣ်သ့ၣ်တဖၣ် မ့ၢ်န့ၢ်ကဲန့ၣ် ကန့ၢ်ကဲလၢယွၤလၤကပီၤအဂီၢ် မ့ၢ်တန့ၢ်ကဲဘၣ်ဒီးခီပညီ တမ့ၢ်တၢ်ဘၣ်ယွၤအသးဘၣ် ပမ့ၢ်ကဲပှၤခရံာ်ဖိန့ၣ် ပကြၢးနၢ်ပၢၢ်တကျါအံၤ ပကစၢ်န့ၣ်ကစိာ်တၢ်အိၣ်ဖှိၣ်ကိးဖုဒဲးလၢ ကဆၢထၢၣ်လၢကျဲမ့ၢ်ကျဲဘၣ် လၢတၢ်တီတၢ်လိၤဖီခိၣ် ဒီးကဘၣ်ထုကဖၣ်လၢယွၤနကဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘၣ်ထုကဖၣ်တၢ်လၢစးထံရၣ်အဂီၢ် တဲဝဲခဲမးခီ စးကလဲၤစံၣ်တဲၤတဲလီၤတၢ်လၢတၢ်သးခုကစီၣ်တၢ်မၤလီၢ်လၢဘၣ်ကူၣ်အီၤ အဃိန့ၣ် ကဘၣ်ထုကဖၣ်လၢကစၢ်ယွၤနကအိၣ်ဒီးမၤစၢၤအီၤ ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါ လၢတၢ်စံးကတိၤယွၤနကလုၢ်ကထါ ဒီးကကဲတၢ်သးခုကစီၣ်ဖးဒိၣ်လၢတၢ်ဟါညါဒီးကမူထီၣ်မဲထီၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါဘၣ်ထုကဖၣ်တၢ်လၢ စရၣ်နံၤမိၢ်အဂီၢ်အဃိန့ၣ် အခီဖျိဆါတဘျုးနံၤလံ တဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ယွၤနက ထိဘၣ်အီၤ ပၢလၢဘၣ်နစိနကမီၤလၢတဂီၤညါ ဒ်သိးကဘူၣ်က့ၤဘျါက့ၤ လၢတၢ်ဆူးတၢ်ဆါလၢတၢ်လီၤဘှံးလီၤတီၤအပူၤ ပၢ်ကစၢ်ယွၤ ဆိၣ်ဂ့ၤဒီးမၤစၢၤဒီးအံးက့ၤကွၢ်က့ၤဒီးပၢဆှၢက့ၤဘၣ်ဘၣ်က့ၤလၢတဂီၤညါတက့ၢ်. တဂီၤညါပဘါထုကဖၣ်တၢ်လၢ ပဒီပုၢ်ဝဲၢ်ကိးဂၤဒဲးအဂီၢ်လီၤ. လၢတဂီၤညါ ဆိကမိၣ်ဒီပုၢ်ဝဲၢ်အါဂၤလိၣ်ဘၣ် တၢ်ဟ့ၣ်ဂံၢ်ဟ့ၣ်ဘါ လိၣ်ဘၣ်တၢ်တိစၢၤမၤစၢၤလၢကစၢ်ယွၤအအိၣ်ကိးဂၤဒဲးလီၤ. န့ၣ်ပလိၣ်ဘၣ်လၢကစၢ်ယွၤနကအိၣ်ဒီးမၤစၢၤက့ၤလီၤဆီဒၣ်တနံၤညါ ပခီဃီန့ၣ် ကလၢနံၤလံ လၢဂီၤတနံၤန့ၣ်ကလၢလီၤ. ဘၣ်ဆၣ်ဒီးပသ့ၣ်ညါလၢ ပကဘၣ်အိၣ်မူဘၣ်လဲၤဘၣ်က့ၤ ဒီးကဘၣ်ထုကဖၣ်လၢကစၢ်ယွၤနကဆိၣ်ဂ့ၤပှၤကိးဂၤဒဲး လၢပတၢ်အိၣ်မူပူၤဒီးန့ၣ်လီၤ. တဂီၤညါပလိၣ်ဘၣ်တၢ်ထုကဖၣ် သရၣ် စိရံယိၤ သရၣ်စံးဘျုးယွၤတဲဒၣ် ဘါထုကဖၣ်တၢ်လၢစးဂီၤ လၢတၢ်ကမၤယွၤတၢ်ဖံးတၢ်မၤဒီးနံၤလါစီၤတနံၤ ပလိၣ်ဘၣ်တၢ်ဂံၢ်တၢ်ဘါ လိၣ်ဘၣ်တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်တၢ်စိတၢ်ကမီၤ လၢခီဖျိလၢကစၢ်ယွၤအအိၣ်ဒီးလိၣ်ဘၣ်လၢတၢ်သးခုကစီၣ် တၢ်ကဒိၣ်ထီၣ်လဲၤထီၣ်မူထီၣ်ဂဲၤထီၣ်ရုၢ်ရုၢ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါအံၤ သရၣ်မုၣ်ဆီတဲဒၣ်ဘါထုကဖၣ်တၢ်လၢတနံၤညါကလဲၤလၢ တၢ်လီၢ်လၢဖးဒၣ်န့ၣ် ကလဲၤမၤခရံာ်အိၣ်ဖျဲၣ် ဒီးကဘါထုကဖၣ်လၢကစၢ်ယွၤန့ၣ် ကလဲၤဃုာ်တၢ်ဒီးဃုာ်ဒီးတံၤစ့ၢ်ကီး ယွၤအခ့ယွၤပှၤ ဒီးကလဲၤတၢ်ဒီးတၢ်လီၢ်လၢကလဲၤလၢဖးဒၣ်စ့ၢ်ကီး ဝဲဒၣ် ကအီထီၣ်ဆူၣ်စး ဒီးအိၣ်ဒီးတၢ်ရဲၣ်တၢ်ကျဲၤတဖၣ် ကမ့ၢ်တၢ်ရဲၣ်တၢ်ကျဲၤလၢအမုာ်ကတၢၢ် လၢတၢ်လဲၤတဘျီညါန့ၣ် ဆိၣ်ဂ့ၤဒီးမၤစၢၤဒီးအံးက့ၤကွၢ်က့ၤဒီးပၢဆှၢက့ၤဘၣ်ဘၣ်က့ၤန့ၣ်လီၤ. တဂီၤညါမၤစၢၤဘၣ်က့ၤ နီၢ်ခီဟီၣ်အမိၢ်အပုၢ်တဂၤ တနံၤညါ จากกลับไปรับใช้ชาติ အဃိန့ၣ် ကဘါထုကဖၣ်လၢကစၢ်ယွၤန့ၣ် ကအိၣ်ဒီးမၤစၢၤအီၤ လၢပုၢ်တဂၤန့ၣ် ကဘၣ်က့ၤက့ၤဆူ ထံဆၢကီၢ်ဆၢ ကဘၣ်လဲၤ ကဲထီၣ်စုနီၤလၢ ရိက့ၤထံလီၢ်ကီၢ်ပူၤ အဃိန့ၣ် ကဘါထုကဖၣ်လၢကစၢ်ယွၤန့ၣ် ကလဲၤဃုာ်တၢ်ဒီး တိစၢၤမၤစၢၤတုၤပူၤဖျဲးစ့ၢ်ကီးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်လီၤဘှံးလီၤတီၤသ့ၣ်တဖၣ်ခဲလၢာ်ခဲဆ့န့ၣ် ဆိၣ်ဂ့ၤဒီးမၤစၢၤကစၢ်ယွၤန့ၣ် ကပှဲၤပီၢ် လၢနစိနကမီၤ အိၣ်ဒီးမၤစၢၤဒီးပၢဆှၢက့ၤဘၣ်ဘၣ်က့ၤတက့ၢ်. ပၢ်စီၤပီယွၤစံးဘျုးနၤဒိၣ်မးလီၤတဂီၤညါ လၢတၢ်ခဲလၢာ်ခဲဆ့ပူၤဒီးမ့ၢ်ယွၤအဘျုးအဖှိၣ် တဂီၤညါဒီးပလိၣ်ဘၣ်တၢ်ဃ့ဘါထုကဖၣ် လၢပဒီပုၢ်ဝဲၢ်ကိးဒူၣ်ကိးထၢဒဲးအဂီၢ်လီၤ. အဃိန့ၣ် ပဃ့လၢကစၢ်ယွၤန့ၣ် ကလဲၤဃုာ်တၢ်ဒီးပှၤ ဃ့လၢကစၢ်ယွၤန့ၣ် ကအိၣ်ဒီးပှၤဒီးမၤစၢၤဟ့ၣ်ဘၣ်ပှၤကိးနီၢ်ဂၤဒဲး လၢဒူၣ်ဖိထၢဖိ ကိးဒူၣ်ကိးထၢဒဲး တဂီၤညါဒီးတၢ်အိၣ်ဖှိၣ်ပူၤစ့ၢ်ကီး ဒီးပလိၣ်ဘၣ် ယွၤနကဆှၢကဘၣ်က့ၤတၢ်အိၣ်ဖှိၣ်ကိးဖုဒဲးနီၤ, တၢ်အိၣ်ဖှိၣ်အခ့အပှၤစရးစမါ, တၢ်အိၣ်ဖှိၣ်ခိၣ်နၢ်စူၢ်က့ၤစးပှၢ် ဒီးတၢ်အိၣ်ဖှိၣ်ကမံးတံာ်, အိၣ်ဒီးဖီမုၢ်ကရၢကျဲစၢးကရၢ ပဆၢထံၣ်ဘၣ်လၢပှၤစံးတဖၣ်န့ၣ် အိၣ်ဒီးတၢ်ဆါတဖျၢၣ်ဃီ, တီခိၣ်ရိၣ်မဲလၢတၢ်ဖံးတၢ်မၤတကဒိးထီၣ်လဲၤထီၣ်အဂီၢ်, ဆၢကဒါမၤစၢၤဘၣ်က့ၤ လီၤဆီတၢ်အိၣ်ဖှိၣ်ဖိကိးဂၤဒဲး ပကစံးမၤစ့ၢ်ကီးယွၤတၢ်ဖံးတၢ်မၤ, ကစၢ်ယွၤနဘီနမုၢ်ကဒိၣ်ထီၣ်အဂီၢ်န့ၣ် ပၢ်ကစၢ်ယွၤဟဲလီၤဒီး ဆၢကဒါမၤစၢၤဘၣ်က့ၤ ပဝဲကိးနီၢ်ဂၤဒဲးတဂီၤညါန့ၣ်လီၤ. မၤစၢၤဘၣ်က့ၤ ဆၢကတီၢ်ခဲအံၤဘၣ်လၢ စံၣ်ပ့ၤ, ဒီးဘၣ်လၢဒီပုၢ်ဝဲၢ်တဖၣ်ကဘၣ်ဟးထီၣ်ဟးလီၤ လဲၤလဲၤက့ၤက့ၤ, အဃိန့ၣ် ပဘါထုကဖၣ်လၢကစၢ်ယွၤနကဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်ကိးဂၤဒဲးလၢတနံၤအံၤ, ဒီးလၢဘၣ်ဟးလၢကျဲလၢပူၤမ့ၢ်ဂ့ၤ, ကစၢ်ယွၤနကဆှၢအီၤဒီးပူၤဖျဲးတၢ်ကီတၢ်ခဲ, ခဲအံၤန့ၣ် လိရး ဘၣ်ဟးထီၣ်ဘၣ်ဟးလီၤအဃိန့ၣ် ကဟ့ၣ်လၢကစၢ်ယွၤနကဟ့ၣ်ဂံၢ်ဘါတိစၢၤမၤစၢၤဘၣ်က့ၤ ပဒီပုၢ်ဝဲၢ်ကိးဂၤဒဲးလၢဘၣ်လဲၤဘၣ်က့ၤတဖၣ်န့ၣ်လီၤ. ပစံးဘျုးယွၤအဘျုးအဖှိၣ်ဒိၣ်ဒိၣ်အါလီၤ လၢတဂီၤညါလၢတၢ်ခဲလၢာ်ခဲဆ့ဒီး မ့ၢ်ယွၤအဘျုးအဖှိၣ် မ့ၢ်ယွၤတၢ်အဲၣ်ပှၤ, ပာ်လီၤက့ၤဒီးပတၢ်အိၣ်မူကိးဂၤဒဲးန့ၣ်စုပူၤလီၤ. တနံၤညါအံၤ ကစၢ်ယွၤနကဆှၢဒီးပှၤတဂၤလၢပလီၢ်ပကျဲ တၢ်ဖံးတၢ်မၤတၢ်လဲၤတၢ်က့ၤဒၣ်ဝဲ, ဆှၢပှၤမုာ်မုာ်ခုၣ်ခုၣ်လီၤ. ဟ့ၣ်ဂံၢ်ဘါပှၤ စးနံၤညါခါဆူညါတုၤတၢ်လၢတၢ်ပှဲၤဒီးပှၤတစုန့ၣ် ပဃ့နၤခီဖျိကစၢ်ခရံာ်မံၤ ပှၤစီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပစၢ်, အၤမ့ၣ်. အၤမ့ၣ်. ဟါလ့လူယၤ. စံးဘျုးယွၤဘျုးဖှိၣ်, ပစံးဘျုးဒီးဝဲကိးဂၤဒဲးတဂီၤညါလၢ မၤန့ၢ်ဘၣ်တၢ်ဆၢကတီၢ်ဂ့ၤ လၢတဂီၤညါလၢ ဘူၣ်သကိးဘါသကိးကစၢ်ယွၤ, မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါ, လဲၤမုာ်မုာ်က့ၤမုာ်မုာ်အီၣ်ကွံာ်ကွံာ်, ပကထံၣ်သးလၢခဲမုၢ်ဆ့ၣ်လၢ 5 နၣ်ရံၣ်နီၤ, စးပ့ၤနီၣ်ကဲထၢတဂ့ၤ, တဆူညါဆိကမိၣ်ဒီးဝဲအါဂၤတၢ်ဘှံးစးနီၤ, မၤဟါလီၤဟါစးဝံၣ်တၢ်, တၢ်လီၢ်တီၢ်ဖိဘျုးဖု ပတၢ်အိၣ်ဖှိၣ်ဒ်န့ၣ် ကမၤလီၤခီပကၠါထီၣ်ဟါစးဝံၣ်တၢ်, ခဲမၤခီလၢဂီၤဟါ, ဒီးခံဟါစၢ်ဂၤန့ၣ် ပအိၣ်လၢဘၣ်ယၤကးလၢဟါစးဝံၣ်တၢ်, အဃိန့ၣ်ဒီး ဘၣ်နီၣ်က့ၤမုာ်မုာ်ခံယီၤအိၣ်နီၤ, အဃိန့ၣ် တမံၤတလၢ်ဂ့ၤဒီး ကစၢ်ယွၤကဆိၣ်ဂ့ၤဒီးဝဲကိးနီၢ်ဂၤဒဲးန့ၣ်လီၤ. တနံၤညါ ဒီးဝဲကလဲၤတၢ်က့ၤတၢ် လဲၤမုာ်မုာ်ခုၣ်ခုၣ်, ဒီးပူၤဖျဲးဒီးတၢ်ကီတၢ်ခဲကိးဂၤဒဲး, ဒီးကစၢ်ယွၤကအိၣ်ဒီးပှၤအီၣ်ကွံာ်ကွံာ် မံမုာ်မုာ်, လၢဂီၤန့ၣ်ဂဲၤထၢၣ် 5 နၣ်ရံၣ်, စးပ့ၤနီၣ်ကဲထၢၣ်ဘၣ်ယွၤတဂ့ၤနီၤ, bye.